အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ. တနံၤညါအံၤလၢအမ့ၢ်ဝဲဒၣ်လၢ April 8 သီ 2024 ပကဟဲတဲန့ၢ်လိာ်သးထံဂုၤကီၢ်ဂၤတၢ်ကစီၣ် ဘၣ်ဃးလၢထံဂုၤကီၢ်ဂၤတၢ်ဒုးတၢ်ယၤ လၢအမ့ၢ်ဝဲဒၣ် Ukraine Russia မ့ၢ်ဂ့ၤ, ဒီးအံၣ်စရ့လးမ့ၢ်ဂ့ၤ, ဒီးတရူးဒီးအမဲရကၤသ့ၣ်တဖၣ်န့ၣ်လီၤ. Original တၢ်ကစီၣ်အလံာ်န့ၣ် ပာ်လီၤဖဲ YouTube တၢ်ကမူဖျါန့ၣ် လဲၤကွၢ်ဝဲဒၣ်သ့နီၤ. ပကဒုးနဲၣ်လိာ်သးတၢ်ဂီၤမူဒ်ညီနုၢ်အသိး comment တၢ်သံကွၢ်မ့ၢ်အိၣ်ဒီး ပကဟဲဖးလီၢ်ခံကတၢၢ်န့ၣ်လီၤ. အဝဲဒၣ် ကစးထီၣ်ဆိဝဲဒၣ်လၢ ပကတဲန့ၢ်လိာ်သးဆိလၢအဝဲဒၣ် ခဲခဲအံၤဟဲဖျါထီၣ်ဘၣ်မ့ၢ်လီၤ. သမူသကိးနီၤ အဝဲဒၣ်တနံၤညါအံၤ တၢ်ကစီၣ်ပာ်ဖျါန့ၢ်ပှၤတခါလၢ Ukraine ဒီး Russia အတၢ်ဒုးန့ၣ် တဝံၤဒံးဘၣ် ဒီးဆဲးလဲၤဒံးအသး Ukraine အကီၢ်ခိၣ်န့ၣ် အၢၣ်လီၤဝဲဒၣ်လၢ ခဲခဲအံၤန့ၣ် Ukraine အိၣ်ဝဲဒၣ်ဒီးတၢ်ဂံၢ်စၢ်ဒိၣ်မး အ defense နီၤ အဝဲဒၣ်အ air defense ကျိဒီသဒၢလၢမူကပိာ်လိၤသ့ၣ်တဖၣ်န့ၣ် အကျိချံမးတအိၣ်လၢၤဘၣ်န့ၣ်လီၤ. ဘၣ်မနုၤအဃိလဲၣ် တၢ်လၢ air defense နာ်က့န့ၣ် အဝဲအဒ်သိးကျိလီၤ. ဘၣ်မနုၤအဃိလဲၣ် အဝဲ missile ဟဲနီၤ ကျိဖးဒိၣ်ဟဲ drone ဟဲန့ၣ် အဝဲသ့ၣ်သ့ၣ်ညါဝဲမ့ၢ်နီၤ အဖီၣ်ဝဲ radar ဘၣ်လီၤဒီး အဝဲသ့ၣ်ကစၢ်ခးထီၣ်သး automatic ယဲန့ၣ်မ့ၢ်နီၤ. အဃိဒီးအလိၣ်ကျိချံကလီၤ ဘၣ်မနုၤအဃိလဲၣ် အဝဲသ့ၣ်န့ၣ် ကဘၣ်ခးလီၤခးပိၢ်ဖးတၢ်လၢတၢ်ဖးဖီမ့ၢ်နီၤ. အဃိဒီး Ukraine အကီၢ်ခိၣ် Zelenskyy တဲဝဲဒၣ်လၢမ့ၢ်ခဲခဲန့ၣ် Ukraine န့ၣ် အိၣ်ဝဲဒၣ်ဒီးတၢ်ဂံၢ်စၢ်ဖးဒိၣ်ညါလၢပကတဲလဲၣ် အဝဲသ့ၣ်န့ၣ် ကျိချံလၢ defense န့ၣ် တအိၣ်လၢၤဘၣ်န့ၣ်လီၤ. အဃိသတးန့ၣ်ဒီး Russia စူးလီၤအါယၤနီၤ Russia ခးလီၤအါယၤန့ၣ်လီၤ. ဒီးလီၤဆီဒၣ်တၢ် Ukraine န့ၣ် အဝဲသ့ၣ်သူတၢ်နၢၤက့ၤဒၣ်လၢ drone လၢ attack တၢ်လၢမဟါဂီၤတၢ်နီၤ ဒီးအဝဲန့ၣ် attack တၢ်ဆူ Russia ကီၢ်ပူၤန့ၣ်က့န့ၣ် မဟါဂီၤ Russia တၢ်လီၢ်တၢ်ကျဲလၢအရ့ဒိၣ်သ့ၣ်တဖၣ်မ့ၢ်ဂ့ၤ ဒီး Russia ကဘီယူၤသ့ၣ်ဂ့ၤန့ၣ် ဟးဂီၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတနံၤညါဒ်န့ၣ် IAEA နီၤ တၢ်လၢပတဲဝဲဒၣ် IAEA န့ၣ် မ့ၢ်ဝဲတၢ်ကရၢကရိလၢ အဘၣ်ဃးဝဲဒၣ်ဟီၣ်ခိၣ်ဒီတဖျၢၣ်အကွၢ်ထွဲဝဲဒၣ် nuclear သ့ၣ်တဖၣ်န့ၣ်မ့ၢ်နီၤ any nuclear, nuclear လၢ မ့ၢ် nuclear တၢ်ဟူးတၢ်ဂဲၤတၢ်ဖံးတၢ်မၤသ့ၣ်တဖၣ်န့ၣ်မ့ၢ်နီၤ. ဘၣ်မနုၤအဃိလဲၣ် တၢ်လၢပမ့ၢ်တဲဝဲဒၣ်လၢ nuclear န့ၣ် အဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤ တမံၤဂ့ၤတမံၤဂ့ၤန့ၣ် အဝဲမ့ၢ်တၢ်လၢအလီၤဘၣ်ယိၣ်န့ၣ်လီၤ. ဘၣ်မနုၤအဃိလဲၣ် အသဝံမ့ၢ်ဟးထီၣ်န့ၣ် ကဒံဝဲဒၣ်လၢကလံၤကျါဒီး နနဲၣ်ဘၣ်တစဲးတပှဲၤန့ၣ် နကဆိးက့ နကဘၣ် cancer နနဲၣ်ဘၣ်မ့ၢ်အါနကသံ ကဲန့ၣ်မ့ၢ်နီၤ. အဃိသတးန့ၣ်နီၤ တနံၤညါတၢ်ကစီၣ်ပာ်ဖျါန့ၢ်ဝဲဒၣ်ဒီး အဝဲ တၢ်လီၢ်တခါန့ၣ် နကထံၣ်ဝဲဒၣ်အဝဲအံၤလၢ Zaporizhzhia နီၤ ပသ့ၣ်ညါဝဲဒၣ်လၢ Ukraine အကီၢ်ပူၤန့ၣ် nuclear အအိၣ်ဝဲဒၣ် nuclear ထုးထီၣ်ဝဲဒၣ် energy တၢ်လီၢ်အိၣ်ဝဲဒၣ်ခံတီၤ အဝဲတတီၤန့ၣ် အဟးဂီၤဖးယံာ်လံ ဒီးတၢ်တသူအီၤလၢၤဘၣ် ဒီးတၢ်တတီၤတခီန့ၣ် ပကွၢ်ဒၣ်လၢ Zaporizhzhia လၢအမ့ၢ်ဝဲဒၣ် ဖဲလၢ Russia လဲၤဝဲဒၣ်လီၤ attack ဝဲဒၣ် Ukraine န့ၣ် တအါလါဘၣ်ဒီးသ့ဝဲဒၣ်တၢ်လီၢ်တတီၤန့ၣ်ဒီးဟံးဝဲဒၣ် မ့ၢ်တဲလိၤလိၤဒီး control ဝဲဒၣ်ဒီးဆီလီၤဝဲဒၣ်အပှၤ ဆီလီၤဝဲဒၣ်အသုး ကွၢ်ထွဲဝဲဒၣ်တၢ်တခါအံၤ ဖဲအံၤမ့ၢ်နီၤ. ဒီးယကမၤဆံးလီၤတၢ်ဂီၤမူတကဲး ခဲကအုဒီးအဝဲ YouTube က claim ကဒီးဝဲဒၣ်ဒီး ဒီးတၢ်တခါအံၤန့ၣ် ပကတဲလဲၣ် ခီဖျိသးလၢ nuclear အိၣ်တၢ်လီၢ်ဖဲဖဲန့ၣ် Russia လဲၤဟံးန့ၢ်ဝဲ လဲၤထီၣ်သ့န့ၢ်ဝဲ ဒီးပၢဘၣ်ဝဲ ဒီးတၢ်ဘၣ်ယိၣ်အိၣ်အါမး ခးလိာ်သးဒီယုၢ်နီၤ ခးလိာ်သးဒီယုၢ် ဒီးခဲခဲအံၤန့ၣ် တုၤဒၣ်လဲာ်လၢ IAEA န့ၣ် ဘၣ်လဲၤဆှၢလီၤဝဲဒၣ်အပှၤစှၤဂၤ လဲၤအိၣ် special ဝဲဒၣ်ဖဲ Zaporizhzhia nuclear power plant တၢ်လီၢ်တတီၤအံၤ လၢကကွၢ်ထွဲစၢၤသကိးဝဲဒၣ်န့ၣ်လီၤ. ဒီးကိးဘျီကိးဘျီန့ၣ် လၢအပူၤကွံာ်န့ၣ် အဝဲသ့ၣ်ခးလိာ်သးန့ၣ် တမ့ၢ်ဝဲဒၣ်ခးဝဲဒၣ်လိၤလိၤဝဲဒၣ်ဆူ nuclear power plant လိၤလိၤဘၣ်. ခးလိာ်သးလၢတၢ်ကပိာ်တၢ်ကပၤ ဘျီဒုန့ၣ် ပတၢ်ဘၣ်ယိၣ်ဝဲဒၣ်လၢကလဲၤဘၣ်ဘၣ်ဖုးဝဲဒၣ် nuclear အသပၢၤတခါန့ၣ် အ radiation အသပၢၤတရၢန့ၣ် ကထူၣ်ဖျိဘၣ်ဖုးဒီးအသဝံကဟးထီၣ်ဘၣ်ဖုးမ့ၢ်ဧါ. ပှၤဘၣ်ယိၣ်ဒီးပှၤတြီတြီ ပှၤတဲတဲမ့ၢ်ဧါ. ဒီးလီၤမၢ်တပျၢ် ဒီးခဲကဲဟဲက့ၤဖျိးထီၣ် ဟဲက့ၤပှၢ်ထီၣ်ကဒီးလံ Russia တဲဝဲဒၣ်တနံၤညါအံၤန့ၣ် Ukraine ဆှၢဃီၤဝဲဒၣ် drone သၢဘ့ၣ်, Ukraine ဆှၢဃီၤဝဲဒၣ် drone သၢဘ့ၣ် ခးဝဲဒၣ် nuclear power plant တတီၤအံၤန့ၣ်လီၤ. ခးဝဲဒၣ်တၢ်လီၢ်ဘၣ်ဝဲဒၣ်သၢတီၤ, တၢတတီၤန့ၣ် မ့ၢ်ဝဲဒၣ်လၢပှၤမၤတၢ်ဖိဖဲ nuclear power plant သ့ၣ်တဖၣ်န့ၣ် အတၢ်အီၣ်အီၣ်မံၤအလီၢ်, ဖဲန့ၣ်ပှၤဘၣ်ဒိဝဲဒၣ်သၢဂၤ, ခံတီၤတီၤန့ၣ် ဘၣ်ဃးဝဲဒၣ် ပာ်ဘၣ်ဝဲဒၣ်လၢ nuclear power plant တၢ်ပာ်ဃာ်ဝဲဒၣ်တၢ်ဖိတၢ်လံၤကိးဒီးတၢ်လီၢ်တၢ်ကျဲတတီၤ, ဒီးသၢတီၤတီၤန့ၣ် ဘၣ်ဝဲဒၣ် nuclear power plant အ radiation အသပၢၤ ဖဲမုၢ်ကဆီလီၤသး တဖျၢၣ်တဖျၢၣ်တဖျၢၣ်န့ၣ် လၢအမ့ၢ်ဝဲဒၣ်ဃုဖျၢၣ်တဖျၢၣ် နီၣ်ဂံၢ်ဃုဖျၢၣ်တဖျၢၣ်န့ၣ်လီၤ. ဘၣ်ဝဲဒၣ် ဘၣ်ဒုးဘၣ်ဖးခၢၣ်ဒၢလၢမ့ၢ်လဲၣ် drone တရၢန့ၣ်ဟီဒ်န့ၣ် အကဲဝဲဒၣ် drone kamikaze လၢ drone လၢအတၢၤသံလိာ်သးတရၢန့ၣ်မ့ၢ်နီၤ, လဲၤဒီးတၢၤလီၤဝဲဒၣ်တၢ်ဟးဂီၤဝဲဒၣ်န့ၣ်လီၤ. ဒီးဖဲဖဲန့ၣ် တၢ်ဘၣ်ယိၣ်အိၣ်ထီၣ်ဝဲဒၣ်နီၤ, Russia တၢၣ်ထီၣ်ဝဲဒၣ်လၢဟီၣ်ခိၣ်ဒီတဖျၢၣ်လၢ UN လၢ IAEA လၢအမဲရကၤမ့ၢ်ဧါ, တဲဝဲဒၣ်လၢ န Ukraine မၤတၢ်ကဲအံၤကဲနုာ်မ့ၢ်ဧါ, အဃိန့ၣ် နဘၣ်သိၣ်ဃီၣ်ဝဲဒၣ် Ukraine ခးလီၤတၢ်ဆူ အ drone သ့ၣ်တဖၣ်န့ၣ် ဟဲခးလီၤတၢ်ဆူ Zaporizhzhia nuclear power plant တၢ်လီၢ်တတီၤအံၤန့ၣ်လီၤ တဲဝဲကန့ၣ် အဃိန့ၣ် Ukraine တဲဝဲဒ်လဲၣ် သးတသ့ၣ်ညါတၢ်နီတမံၤဘၣ်နီၤ Ukraine တဲဝဲဒၣ်တၢ်ကဲထီၣ်သးန့ၣ် တဘၣ်ဃးဒီးသးဘၣ်န့ၣ်လီၤ. အဃိသတးန့ၣ်ဒီး ဒ်သိးပသ့ၣ်ညါတၢ်န့ၣ်နီၤ မ့ၢ် Ukraine ခးတခးဒုးဒီး Ukraine ဂ့ၢ်လိာ်ဝဲ ဘၣ်ဆၣ်သနာ်က့ဒီး Russia ဒုးဆီၣ်ဝဲဒၣ်လၢ Ukraine, Ukraine ဒုးတဲဝဲဒၣ်တမ့ၢ်သးဘၣ်, မ့တမ့ၢ်သးဘၣ်အီၤဒီးကမ့ၢ်ဝဲဒၣ် Russia လီၤ. ဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ်ဂ့ၤဒီး အဝဲဒၣ် IAEA, UN ဟီၣ်ခိၣ်သီတဖျၢၣ် ပှၤဘၣ်ကိၢ်ဘၣ်ဂီၤဝဲဒၣ်လၢသုတလဲၤခးလီၤသးဖဲအဝဲဒၣ် nuclear power plant အလီၢ်တတီၤအံၤတဂ့ၤ ဒီးတၢ်သမံသမိးကွၢ်ဝဲဒၣ်ဒီး အဘၣ်ဒိသၢဂၤ ဘၣ်ဆၣ်သနာ်က့ဒီးလၢအခးဘၣ်ဝဲဒၣ် radiation အသပၢၤ ဃုဖျၢၣ်တဖျၢၣ်န့ၣ်ဟီဒုးတဲဝဲဒၣ် အတၢ်တထူၣ်ဖျိညါတုၤဒၣ်လဲာ်လၢအသဝံန့ၣ်ဘၣ်ဟးထီၣ်ဒံးဘၣ်မ့ၢ်နီၤ. အဃိန့ၣ် တလီၤဘၣ်ယိၣ်ထဲန့ၣ်ညါဘၣ်. ဘၣ်ဆၣ်သနာ်က့ဒီးလၢလီၢ်ခံန့ၣ်မၤလဲၤတဂ့ၤ အဘျီအဘျီဒီးကထူၣ်ဖျိဘၣ်ဖုးမ့ၢ်ဧါ. အဝဲန့ၣ်န့ၣ်လၢတၢ်ဒုးပလီၢ်စ့ၢ်ကီးဝဲဒၣ် ဒီးတဲန့ၣ် Russia ဆီၣ် Ukraine, Ukraine ဆီၣ် Russia ဒီးမတၤခးမတၤခးဒီးသ့ၣ်ညါလၢၤဘၣ်. အဝဲန့ၣ်ဆီၣ်လီၤအသး ဒီး လၢအပူၤကွံာ်န့ၣ် သမူသကိး လၢအပူၤကွံာ်ဖဲလၢ Soviet တလီၤပှီၤဖဲဒံးဘၣ်န့ၣ်မ့ၢ်နီၤ 1991 တချုးလၢ Soviet လီၤပှီၤဘၣ်န့ၣ် အပူၤကွံာ်န့ၣ် Ukraine န့ၣ် မ့ၢ်မ့ၢ်တၢ်လၢ Ukraine ကီၢ်န့ၣ် လၢ Euro န့ၣ် အဝဲမ့ၢ်ဝဲဒၣ်ကီၢ်လၢအလဲၢ်ကတၢၢ်တဘ့ၣ်လီၤမ့ၢ်နီၤ. အဝဲအိၣ်ဝဲဒၣ် Euro မုၢ်ထီၣ် ဒီးအဝဲ nuclear power plant တခါအံၤန့ၣ် မ့ၢ်ဝဲဒၣ် nuclear power plant အလၢထုးထီၣ်ဝဲဒၣ်လီသဟီၣ် energy သ့ၣ်တဖၣ်န့ၣ် ဒိၣ်ကတၢၢ်လၢ Euro ဒီတဘ့ၣ်လီၤ. တမ့ၢ်ထဲ Ukraine တဘ့ၣ်ဘၣ် လၢ Euro ဒီတဘ့ၣ်လီၤ. ဒီးအပူၤကွံာ်န့ၣ် Ukraine န့ၣ် အဝဲအိၣ်ဝဲဒၣ်ဒီးအ nuclear, nuclear လၢပတဲဝဲဒၣ် nuclear စုကဝဲၤမ့ၢ်နီၤ Belarus အိၣ် nuclear လၢညါအပူၤကွံာ်အိၣ်, ဒီးအဝဲဒၣ် Ukraine အိၣ်, ဘၣ်ဆၣ်သနာ်က့န့ၣ် ဖဲလၢ Soviet လီၤပှီၤဝံၤလီၢ်ခံန့ၣ် Ukraine န့ၣ် အဝဲထုးဖးသးန့ၣ်ဧါ, အထုးဖးသး အဃိသတးန့ၣ်ဒီး အဝဲထုးဖးအသးန့ၣ် အမၤဝဲဒၣ်တၢ်အၢၣ်လီၤဒီး Russia, အမၤတၢ်အၢၣ်လီၤ Russia န့ၣ်လၢ Russia တဲအီၤလၢ နလဲၤသ့, နအိၣ်ဒံးနကျိၤနကျါသ့, နပၢလီၤက့ၤနကစၢ်သးသ့ မ့ၢ်ဧါ. ဘၣ်ဆၣ်သနာ်က့န့ၣ် ထဲတမံၤလၢ nuclear အိၣ်ဝဲဒၣ်လၢနကီၢ်ပူၤသ့ၣ်တဖၣ်န့ၣ် ထုးထီၣ်ဂ့ၤခဲလၢာ်မ့ၢ်နီၤ ခီပညီန့ၣ် အဝဲတအဲၣ်ဒိးဝဲဒၣ်လၢ Ukraine န့ၣ် ပၢဘၣ်ဝဲဒၣ် nuclear ဘၣ်. အဃိသတးန့ၣ် Ukraine န့ၣ် အတမ့ၢ်ဝဲဒၣ်ထံကီၢ်တဘ့ၣ်လၢအအဲၣ်ဒိးအိၣ်ဒီးစုကဝဲၤလၢအအၢအသီ အတဆိကမိၣ်တၢ်ဒုးတၢ်ယၤဘၣ်နီၢ်ကီၢ်န့ၣ်နီၤ. အဝဲသ့ၣ်န့ၣ် စးထီၣ်လၢအဝဲသ့ၣ်န့ၣ် နုာ်လီၤဝဲဒၣ်ဆူ democracy ကျဲသနူပိာ်ဝဲဒၣ်ကီၢ်မုၢ်နုာ်သ့ၣ်တဖၣ်ခံန့ၣ် ဒ်သိးလၢတၢ်စုတၢ်ကဝဲၤဒိၣ်ဃၢသ့ၣ်န့ၣ် ဘၣ်မနုၤလၢအဝဲတအဲၣ်ဒိးမၤတၢ်ဒုးဘၣ်. ဘၣ်ဆၣ်သနာ်က့ဒီး ခီဖျိသးလၢအဝဲန့ၣ်ကလဲၤလီၤ ဒ်သိးပတဲ တၢ်လၢပှၤကညီမ့ၢ်ဂ့ၤ ပှၤတဒူၣ်ဂ့ၤ ပှၤတဖုလၢအမ့ၢ်သးကလဲၤတၢ်န့ၣ်လဲၤလီၤ တကွၢ်လီၢ်ခံလၢၤဘၣ်. အဃိသတးန့ၣ်ဒီး အဝဲဒၣ် Russia တဲအီၤလၢ နဘၣ်ထုးထီၣ်ဝဲဒၣ် nuclear စုကဝဲၤအိၣ်လၢနကီၢ်ပူၤန့ၣ် ခဲလၢာ်ခဲဆ့ အဃိန့ၣ် အဝဲထုးထီၣ်ခဲလၢာ်နီၤ ဆှၢဃီၤန့ၢ်ဝဲဒၣ် Russia လၢကၠီလီၤ nuclear အခိၣ်သးဃံတရၢန့ၣ်နီၤ ဆှၢဃီၤန့ၢ်ဝဲလၢကၠီ တဟံးဝဲနီတဖျၢၣ်လၢၤဘၣ် ပာ်တ့ၢ်နီတဖျၢၣ်လၢၤဘၣ်. ဘၣ်မနုၤဃိဒိးအကလဲၤတကလဲၤလီၤ တလီၢ်ကီမ့ၢ် nuclear ဘၣ်နီၤ. ဒီးဖဲန့ၣ်ဒီး အဝဲဒၣ် Russia တဲအီၤကဲန့ၣ် ဒီး Russia န့ၣ်အၢၣ်လီၤအီၤလၢ နမ့ၢ်ထုးထီၣ်ဝဲဒၣ် nuclear စုကဝဲၤသ့ၣ်တဖၣ်လၢနကီၢ်ပူၤခဲလၢာ် ယတမၤတံာ်တာ်နၤလၢၤဘၣ်, ယတမၤၡိးနၤဘၣ်, နကလဲၤဖဲနကလဲၤဒၣ်ဝဲ အတဲဝဲကဲန့ၣ်ယါ. ဘၣ်ဆၣ်န့ၣ်ခဲကနံၣ်န့ၣ် ကွၢ်မ့ၢ် Russia မၤဟးဂီၤတၢ်အၢၣ်လီၤမ့ၢ်ဧါ. အတဲဝဲဒၣ်တလဲၤဒုးပှၤညီဘၣ် တလဲၤမၤပှၤညီနီတမံၤဘၣ်. အမၢဝဲဒၣ် Ukraine ထုးထီၣ်ဝဲဒၣ် nuclear စုကဝဲၤခဲလၢာ်ဒီး ဟ့ၣ်က့ၤအီၤ nuclear စုကဝဲၤသ့ၣ်တဖၣ်န့ၣ် ဘၣ်တၢ်ဟ့ၣ်လီၤခဲလၢာ် အဃိန့ၣ် Ukraine တၢ်အိၣ်နီတမံၤဘၣ်. ဒ်သိးပတဲန့ၣ် အတမ့ၢ်ပှၤလၢအမဲာ်ဝဲဒၣ်တၢ်ဒုးတၢ်ယၤဒီး မဲာ်တၢ်စုတၢ်ကဝဲၤသ့ၣ်တဖၣ်ဘၣ်အဃိန့ၣ်ဒီး ကလဲၤဒီးကလဲၤလီၤမ့ၢ်ဧါ, ကမၤဒိၣ်ထီၣ်လၢတၢ်ထံကီၢ်လီၤ ကလဲၤလၢတၢ်မုာ်တၢ်ခုၣ်အကျဲလီၤ အတမၤ communist ဘၣ်အဃိသတးန့ၣ်ဒီး ဖဲန့ၣ် အဝဲ Putin န့ၣ် ဟံးဝဲဒၣ်ပှၤ nuclear လၢကၠီ, ဒီးတုၤလၢလီၢ်ခံဒီး တဲဝဲသးနမၤတံာ်တာ်ပှၤညီဘၣ်ဒီး ခဲကဲဒီး အဝဲလီၤခးပှၤညီ ဖဲလၢပှၤဂံၢ်စၢ်ဘါစၢ်ပှၤတအိၣ်နီတမံၤလၢၤဘၣ်န့ၣ် အဝဲန့ၣ်လံတက့ၢ်လီၤနီၤ ဖးအၢညါ အဃိသတးန့ၣ်ဒီး အဝဲန့ၣ် ကစၢ်က့ၤဆိကမိၣ်ဘၣ်လီၤမ့ၢ်နီၤ. အဃိဒီး ဒ်န့ၣ်အသိး nuclear power plant တဖျၢၣ်အံၤန့ၣ် အဒိၣ်ကတၢၢ်လၢ Europe ပူၤ ဒီးမ့ၢ်ဝဲဒၣ်ထုးထီၣ်တၢ်ဂံၢ်တၢ်ဘါဒီး ဆှၢဝဲဒၣ်လၢ Europe ကီၢ်တဘျုးဘ့ၣ် လဲၤတၢ်လီၢ်ဖးလဲၢ်ဖးထီ, ဒီးတၢ်ဒုးစးထီၣ်ဘျီန့ၣ် Russia ဟံးဝဲလၢကၠီ, Russia လဲၤဆီလီၤပှၤ လဲၤဆီလီၤဝဲဒၣ် အသုးသ့ၣ်တဖၣ်န့ၣ် control ဝဲခဲလၢာ်ခဲဆ့, ဒီးဒုးလီၤဒုးလီၤသး လီၤမၢ်တပျၢ်ခဲက့ၤ က့ၤခးလီၤဒီးသးဖဲ nuclear power plant တဖျၢၣ်ဒီးလံ. ဒီးမ့ၢ်တၢ်လၢလီၤဘၣ်ယိၣ်ဒိၣ်မးနီၤ တဲဝဲဒၣ်ဒ်အံၤ တၢ်ကစီၣ်ပာ်ဖျါဝဲဒၣ် နလဲၤခးလီၤနသးဖဲ nuclear power plant တဖျၢၣ်န့ၣ် အကပိာ်ကပၤမ့ၢ်ဂ့ၤ, နကခးမ့ၢ်ဂ့ၤ, အကပိာ်ဖးမ့ၢ်ဂ့ၤ, အတပိာ်ဖးမ့ၢ်ဂ့ၤန့ၣ် အဝဲဒၣ် တကဲထီၣ်ဝဲဒၣ်တၢ်ကဲဘျုးကဲဖှိၣ်လၢပှၤနီတဖုနီတဂၤနီတကပၤအဂီၢ်ဘၣ်နီၤ. Russia ဒီးတၢ်ဘျုးတၢ်ဖှိၣ်တအိၣ် benefit တအိၣ်ဘၣ်, Ukraine ဒီး benefit တအိၣ်ဘၣ်, ပှၤလၢအဂၤအဂီၢ်န့ၣ် benefit တအိၣ်ဘၣ်, လဲၤမၤမနုၤလဲၣ်မ့ၢ်ဧါ, ကလဲၤခးလီၤသးမၤတၢ်လဲၣ်ဖဲန့ၣ်ဒီး ကလဲၤခးဟးဂီၤမၤတၢ်လဲၣ်, ဒီးအဝဲဒၣ် nuclear power plant တဖျၢၣ်အံၤ အဃိန့ၣ်ဒီး တၢ်လီၤဘၣ်ယိၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး ခးဝဲဒၣ်ဒီးတနံၣ်ခံနံၣ်အံၤတၢ်ဒုးဒီး ပကတဲတ့ၢ်မးလၢ အတၢ်န့ၣ် ပတဲလဲၣ် အတၢ်ထူၣ်ဖျိထီၣ်အီၤနီတဘျီဒံးဘၣ် နာ်က့တၢ်ဘၣ်ယိၣ်ဒုးအိၣ်မ့ၢ်နီၤ, အမ့ၢ်ထူၣ်ဖျိတဘျီဒုဒီး ပှၤလၢအဝဲ အလီၤဘၣ်ယိၣ်ဒိၣ်ကတၢၢ်ဒီးပှၤအိၣ်ဘူးဝဲဒၣ်ထံကီၢ်သ့ၣ်တဖၣ်န့ၣ်ဒီး ကနၢဘၣ်ဝဲသဝံတစဲးတမှဲး, အတမ့ၢ်ဝဲဒၣ်စုကဝဲၤ ဘၣ်ဆၣ်သနာ်က့ တမ့ၢ်တဲလၢ nuclear အသဟီၣ်ဘျီန့ၣ် အကဲတၢ်စုၣ်တၢ်ပျၢ်လီၤမ့ၢ်နီၤ. တခါ အဝဲန့ၣ် ပကလဲၤဆူတၢ်ကစီၣ်တၢ်မဲာ်ညါတခါ, ပကလဲၤဆူအံၣ်စရ့လး. အံၣ်စရ့လးန့ၣ် တၢ်ကစီၣ်ပာ်ဖျါဝဲဒၣ်ဒ်အံၤတစဲးဖိ, April အဝဲဒၣ် အံၣ်စရ့လးန့ၣ် တၢ်ဒုးန့ၣ် ခဲခဲအံၤန့ၣ် April 8 သီမ့ၢ်နီၤ, April 8 သီန့ၣ် အဝဲသ့ၣ်ပှဲၤထီၣ်ဝဲဒၣ်6 လါမဲာ်လီၤနီၤ, တၢ်ဒုးလၢအံၣ်စရ့လးဒီး Hamas လၢ Gaza အပူၤန့ၣ် ပှဲၤထီၣ်ဝဲဒၣ်6 လါမဲာ်, အဃိသတးန့ၣ်ဒီး နုာ်လီၤဆူ7 လါ, ဒီးတနံၤညါအံၤ တၢ်ကစီၣ်ပာ်ဖျါန့ၢ်ပှၤတစဲး ယကတဲဆိလၢတခါအံၤ, တၢ်ကစီၣ်ပာ်ဖျါန့ၢ်ပှၤတစဲးလၢဘၣ်ဃးဒီးလၢ အံၣ်စရ့လးန့ၣ် တဲဝဲဒၣ်တနံၤညါအံၤ တၢ်ကစီၣ်ပာ်ဖျါဝဲဒၣ်လၢအဝဲသ့ၣ်န့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢထုးထီၣ်ဝဲဒၣ်သုးတနီၤ ဆူ Khan Younis လၢ Gaza ပူၤ တၢ်လီၢ်တတီၤလၢပကိးဝဲဒၣ် Khan Younis န့ၣ် အံၣ်စရ့လးထုးထီၣ်ကွံာ်အသုး, ဘၣ်မနုၤဃိလၢအဘၣ်ထုးထီၣ်ကွံာ်အသုးလဲၣ်နီၤ, မ့ၢ်ဒ်သိးလၢ အဝဲဒၣ် ကက့ၤဟံးဝဲဒၣ်အသုးတၢ်ဂံၢ်တၢ်ဘါ, ကက့ၤဂီၤကၢ်ထီၣ်အသးဒီး ကဟဲက့ၤဝဲနုာ် attack ဝဲဒၣ် Gaza အသီတဘျီ, ဒီး Rafah မ့ၢ်ဂ့ၤန့ၣ်လီၤ. ဒီးဖဲလၢအံၣ်စရ့လးထုးကွံာ်ဝဲဒၣ်အသုးလၢ Khan Younis ဟးထီၣ်အဆၢကတီၢ်န့ၣ်နီၤ, ပှၤတၢ်ကစီၣ်ပာ်ဖျါဝဲဒၣ်လၢအါဒံအါဂၤလၢ အံၣ်စရ့လးဒုး ဂီၤကၢ်ထီၣ်အသးလၢကဟဲက့ၤဝဲနုာ်အသီတဘျီလီၤနီၤ, က့ၤဟံးန့ၢ်တၢ်ဂံၢ်တၢ်ဘါဒီးက့ၤ ပကတဲလၢ က့ၤကရၢကရိထီၣ်က့ၤသးအသီတဝီမ့ၢ်နီၤ, က့ၤဟံးန့ၢ်တၢ်ဂံၢ်တၢ်ဘါအသီတဝီ ကဟဲ attack တၢ်လီၢ်ဒီး ဒ်န့ၣ်အသိးလီၤနီၤ, အဝဲဒၣ် Yoav Gallant လၢအဝဲမ့ၢ်ဝဲဒၣ်မုၢ်ကအုသုးခိၣ်တဂၤအံၤနီၤ, အဝဲတဲစ့ၢ်ကီးဝဲဒၣ်လၢ မ့ၢ်ဒီး အံၣ်စရ့လးထုးကွံာ်ဝဲဒၣ်သုးတဝီညါအံၤန့ၣ် တမ့ၢ်ဝဲဒၣ်လၢ ကထုးဝဲဒၣ်လီၤစိၤလီၤထီဒီးဟ့ၣ်အရှုံးတမ့ၢ်ဘၣ်နီၤ, ထုးကွံာ်ဝဲဒၣ်သုးတဝီညါအံၤန့ၣ် မ့ၢ်ဒ်သိးလၢကဟဲက့ၤဂီၤကၢ်ထီၣ်အသးဒီး ကဟဲက့ၤဟံးပာ်ဖှိၣ်ဝဲဒၣ်သုးဂံၢ်ဘါဒီး ကက့ၤဝဲနုာ်လီၤ attack ကဒါဝဲဒၣ် Gaza အသီတဘျီန့ၣ် တၢ်တၢ်လီၤ အဝဲန့ၣ် တဲဝဲရှဲရှဲလီၤ. ဒီးဖဲလၢအံၣ်စရ့လးအသုးဟးထီၣ်ကွံာ်ဝဲဒၣ်ဆၢကတီၢ်န့ၣ် Palestine ထံဖိကီၢ်ဖိသ့ၣ်တဖၣ်လၢအလဲၤက့ၤစံၣ်ဝဲ လဲၤစံၣ်ဝဲဒၣ်ဆူ ကလံၤထံးသ့ၣ်တဖၣ်န့ၣ်နီၤ က့ၤထီၣ်ဝဲဒၣ်ဆူအတၢ်လီၢ်တၢ်ကျဲ အကၢ်ဟံၣ်ကၢ်ဃီတနီၤန့ၣ်လီၤ. ဒီးတၢ်ကစီၣ်ပာ်ဖျါဝဲဒၣ်ကဲန့ၣ် က့ၤထီၣ်ဝဲဒၣ်တနီၤန့ၣ်လီၤ. ဒီးက့ၤထီၣ်ဝဲဒၣ်ခီခီန့ၣ် တဲဝဲဒၣ်က့ၤတခီခီ ဒီးက့ၤဘၣ်ဆၣ်သနာ်က့န့ၣ် အံၣ်စရ့လးန့ၣ် လၢမူကပိာ်လိၤန့ၣ် ခးလီၤတၢ်သီၣ်ဘူးဘူးဘၣ်ဘၣ်လီၤမ့ၢ်နီၤ, တၢ်ကျိချံသီၣ်လီၤ. ဒီးလၢက့ၤတဒူၣ်ဒီးက့ၤလီၤ တဲဝဲဒၣ်, ဒီးက့ၤထီၣ်က့ၤဝဲဒၣ်ဆူအဟံၣ်အဃီလၢကလံၤစိးန့ၣ်ဒီး က့ၤကွၢ်ဝဲဒၣ်ဟံၣ်ဃီသ့ၣ်တဖၣ်န့ၣ်ဒီး တၢ်တအိၣ်နီတမံၤလၢၤဘၣ်, မတၤဒုမးတအိၣ်လၢၤဘၣ်ဂၤဂၤန့ၣ် ကွၢ်နီၣ်ဟံၣ်မးတဘၣ်လၢၤဘၣ်. ဘၣ်မနုၤဃိလဲၣ် တၢ်ကျိဖးဒိၣ်လီၤတဲာ် မ့ၣ်ပိၢ်လီၤတဲာ် ပိၢ်ဖးသးဒီ နတၢ်န့ၣ် နထိၣ်ဃာ်ဝဲဒၣ်ဟီၣ်ခိၣ်ဂီၤမ့ၢ်တဘၣ်ဘၣ်ဒီး နက့ၤကွၢ်က့ၤတဘၣ်လၢၤဘၣ်နီၤ. အဝဲဒၣ်နဟံၣ်နဃီလီၢ်ကျဲသ့ၣ်တဖၣ်လီၤပှီၤလီၤဃီန့ၣ်မး, ရဲၣ်တၢ်ဟးဂီၤလီၤ မ့ၢ်ကက့ၤမၤတၢ်မနုၤလဲၣ်သ့ၣ်ညါဘၣ်နီၤ. အဝဲန့ၣ်တခါ, ဒီးဘၣ်ဆၣ်သနာ်က့ဒီး အံၣ်စရ့လးတဲဝဲဒၣ်လံ သးထုးက့ၤသးသုးနာ်က့န့ၣ် တမ့ၢ်သးဟ့ၣ်ဆူၣ်ဘၣ်, ဒီးသးကဝဲနုာ်လီၤ attack ဝဲဒၣ်အသီတဘျီန့ၣ်လီၤ. ဒီး မ့ၢ်ဘၣ်ဃးလၢ Iran န့ၣ် တဲဝဲဒၣ်လံနီၤ တနွံညါအတီၢ်ပူၤန့ၣ် သးကမၤကၣ်ဝဲဒၣ်အံၣ်စရ့လး မၤကၣ်ဝဲဒၣ်အံၣ်စရ့လးစံးတၢ်န့ၣ် လဲၤမၤဟးဂီၤအံၣ်စရ့လး လဲၤခးဝဲဒၣ်တၢ်လၢ Damascus လၢအမ့ၢ်ဝဲဒၣ် Syria ဝ့ၢ်ခိၣ်န့ၣ်ဧါ, Iran အပှၤသံ သုးခိၣ်သုးနၢ်သံန့ၣ် 700မ့ၢ်ဧါ, တၢ်တခါန့ၣ်ဒီး Iran တဲဝဲဒၣ် Iran တဲလီၤဝဲဒၣ်လံ warn မ့ၢ်နီၤ မ့ၢ်တဲန့ၣ် ဟ့ၣ်ပလီၢ်ဝဲဒၣ်လံ ကယဲၢ်မ့ၢ်အံၣ်စရ့လး ပဒိၣ်တၢ်ဖံးတၢ်မၤအလီၢ် အ embassy နီၤ အိၣ်တၢ်လီၢ်ဖဲလဲၣ်လဲၣ်န့ၣ် တ safe ဘၣ်န့ၣ်လီၤ. တမ့ၢ်ဝဲဒၣ်လၢအံၣ်စရ့လးကီၢ်ပူၤဘၣ်, တဲပလီၢ်စ့ၢ်ကီးဝဲတုၤလၢအမဲရကၤစ့ၢ်ကီးနီၤ အဝဲကမၤဝဲဒၣ်တမၤတၢ်အံၣ်စရ့လးဘၣ်နီၤ ကမၤဝဲဒၣ်ပၢၢ်တုၤလၢအမဲရကၤဒံး. အဃိသတးန့ၣ်ဒီး တၢ်လၢပဘၣ်ပလီၢ်သးန့ၣ် ပှၤတဒူၣ်န့ၣ် ညီနုၢ်န့ၣ် အဝဲသ့ၣ်န့ၣ် မၤတၢ်အၢတၢ်သီ ဟးမၤပိၢ်ထီၣ်တၢ်ဆူၣ်မး, အဃိသတးန့ၣ်ဒီး တဲလီၤဝဲဒၣ်လံ ကယဲၢ်မ့ၢ်အံၣ်စရ့လး အအိၣ်တၢ်ဆိးတၢ် ပဒိၣ်တၢ်ဖံးတၢ်မၤအလီၢ်ဒီး embassy အိၣ်ဝဲဒၣ်ဖဲလဲၣ်ဖဲလဲၣ်ဖဲလဲၣ်န့ၣ် တ safe ဘၣ်နီၤ ကဘၣ်ပလီၢ်သး, နကဒုးပှၤကညီဒီး နမ့ၢ်လဲၤဒုးခူသူၣ်ဒီး ဘၣ်သ့ၣ်သ့ၣ်လၢ ပှၤတပလီၢ်သးဘၣ်ဒီးကလဲၤသးတမ့ၢ်တမ့ၢ်ဧါ, အဝဲလဲၤတဲဆိယဲန့ၣ် ပှၤဘၣ်ပလီၢ်သးန့ၣ်ဒီးဂ့ၤက့နီၤ အံၣ်စရ့လးနာ်က့ဒီး ပလီၢ်ပဒီသးဒီးကတဲာ်ကတီၤကီလီၤအသးက့လီၤ, အဝဲန့ၣ်တၢ်မၤသးနီၤ ဒီးပကကွၢ်သ့ မ့ၢ်အမၤဝဲကတုၤထဲလဲၣ် ကတုၤထဲလဲၣ်မ့ၢ်ဧါ, ဒီးတဲဝဲဒၣ်လၢပၢၢ်တုၤလၢအမဲရကၤတၢ်လဲၤဒုးပလီၢ်ဃီလီၤနီၤ အမဲရကၤအိၣ်တၢ်ဆိးတၢ်အလီၢ်ဖဲလဲၣ်ဖဲလဲၣ်နာ်က့န့ၣ် ဘၣ်မနုၤဃိလဲၣ် အဝဲ Iran န့ၣ် အတလဲၤ direct လၢအနီၢ်ကစၢ်ဘၣ်, အကသူအီၤဝဲဒၣ်အပှၤလၢတၢ်မဲာ်ညါ ဒ်သိးပတဲဝဲဒၣ် Lebanon မ့ၢ်ဂ့ၤ, ဝဲဒၣ်ပှၤဖီၣ်တၢ်စုဒီဝဲၢ်လၢ ဒ်သိးပတဲ Houthis သ့ၣ်တဖၣ်န့ၣ်မ့ၢ်ဂ့ၤ, ဒီးကိးမုၢ်နံၤဒဲးန့ၣ် အဝဲသူအီၤပှၤတရၢန့ၣ်လီၤ. ဒီးခဲကဲန့ၣ် ကိးမုၢ်နံၤဒဲးန့ၣ် Lebanon ဒီးအံၣ်စရ့လးနာ်က့န့ၣ် ခးကၠိလီၤသးလီၤနီၤ, အဝဲဒၣ် Lebanon တမ့ၢ်ဘၣ်, အဝဲဒၣ် Hezbollah အိၣ်လၢ Lebanon အကီၢ်ပူၤန့ၣ် ခးကၠိလီၤသးကိးမုၢ်နံၤလီၤနီၤ, အဝဲန့ၣ်န့ၣ်တၢ်မၤသးနီၤ သမူသကိး, ဒီးပကကွၢ် Iran တဲဝဲဒၣ်လၢတနွံညါထီၣ်ပူၤ ကမၤကၣ်ဝဲဒၣ်အံၣ်စရ့လးန့ၣ်လီၤ. ကမၤကၣ်ဝဲဒၣ်ဒီးကမၤကၣ် ပကကွၢ်စၢ်မ့ၢ်ကမၤကၣ်ဝဲအပိၢ်စၢ်ကလဲၣ်န့ၣ်လီၤနီၤ, အဃိသတးန့ၣ်ဒီး အမဲရကၤနာ်က့န့ၣ် အိၣ်ဝဲဒၣ်လၢတၢ်ဟ့ၣ်ပလီၢ်ဝဲဒၣ်လၢ ဖး high လီၤမ့ၢ်နီၤ, ဟ့ၣ်ပလီၢ်ဝဲဒၣ်အံၣ်စရ့လးန့ၣ်လၢ အဝဲ တၢ် တၢ်ပလီၢ်ဖးဒိၣ်ညါ ဘၣ်ပလီၢ်သးလၢ Iran န့ၣ် ကမၤကၣ်က့ၤနၤန့ၣ်လီၤ. အဃိသတးဒီး embassy လၢအံၣ်စရ့လးအိၣ်တၢ်လီၢ် embassy ဖဲလဲၣ်ဖဲလဲၣ်န့ၣ် ကဘၣ်ပလီၢ်သးလီၤ. ပဒိၣ်ပှၢ်တၢ်ဖံးတၢ်မၤလီၤန့ၣ် တဘျီတခီၣ်ဒီးလဲၤပာ်မၤသးဒ်သိးလၢပှၤကလဲၤ apply ထီၣ် passport လိၤလိၤဘၣ်လိၤလိၤဒီး ခဲကအုဒီး လဲၤဝံၤဒီးမ့ၣ်ပိၢ်ဒီး ပိၢ်ထီၣ်ဒီးလၢ embassy ဒီဖျၢၣ်မ့ၢ်တၢ်ဂ့ၤဘၣ်. အဃိန့ၣ် အဝဲသ့ၣ်န့ၣ်တဲကမၤကၣ်တၢ်န့ၣ် ကမၤကၣ်ဝဲမူမူနီၢ်နီၢ်လီၤ. ဘၣ်ပလီၢ်သးမ့ၢ်နီၤ အန့ၣ်တခါ ဒီး မ့မ့ၢ်လၢအဝဲဒၣ် တၢ်တဲသကိးတခါန့ၣ် သမူသကိး တကဲထီၣ်ဒံးဘၣ်နီၤ. တနံၤညါအံၤန့ၣ် တၢ်ကစီၣ်ပာ်ဖျါဒၣ်လၢတဲကဒီးအသီတဘျီလံနီၤ လၢ Egypt န့ၣ် ပှၤတဲဒၣ်န့ၣ် အိၣ်မတၤလီၤ အိၣ်အမဲရကၤ အိၣ် Egypt Qatar ဒီးအဝဲဒၣ် Jordan တၢ်တကျးန့ၣ်နီၤ အံၣ်စရ့လးဒီး Hamas တရၢန့ၣ် တဲသကိးတၢ်လံ. ဒီးတဲဝဲဒၣ် အကတၢၢ်တဝီန့ၣ် ကအိၣ်ဝဲဒၣ်သီတဝီဒံးမ့ၢ်နီၤ. တဝီညါန့ၣ်လၢအဝဲဒၣ် base ဒ်တဲဝဲဒၣ်ဝံၤလံ ဖျါသးလၢတၢ်သီတအိၣ်ဘၣ် တၢ်လီၤဆီတအိၣ်ဘၣ် တၢ်ဃ့သ့ၣ်တဖၣ်န့ၣ် အလီၢ်လီၢ်လီၤအဃိန့ၣ် ကဲထီၣ်ကီလၢတၢ် ceasefire ကအိၣ်ထီၣ်ဝဲဒၣ်န့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤဟီဒုဒီး တဲဝဲဒၣ်အိၣ်ဒံးအသီတဝီဒံး ပကနၣ်ဒီးစၢကွၢ် အသီတဝီမ့ၢ်ကကဲထီၣ်ဧါတကဲထီၣ်ဧါနီၤ ဘၣ်မနုၤအဃိလဲၣ်. ဒီးခဲကဲအံၤဟီဒုန့ၣ် UN ဖဲမဟါကမ့ၢ်ဧါ သမူသကိး နမ့ၢ်သ့ၣ်နီၣ်ထီၣ်က့ၤလၢအပူၤကွံာ် ယတဲဝဲဒၣ် ထံကီၢ်သ့ၣ်တဖၣ်န့ၣ် ဆီၣ်သနံးဝဲဒၣ်ကီၢ်လၢအဆှၢန့ၢ်အဆါန့ၢ်ဝဲဒၣ် အံၣ်စရ့လးတၢ်စုကဝဲၤသ့ၣ်တဖၣ်န့ၣ် မၢပတုာ်ဝဲဒၣ်မ့ၢ်နီၤ. အဃိန့ၣ် ထံကီၢ်အိၣ်ဝဲဒၣ်138ဘ့ၣ် vote ဝဲဒၣ်လၢပတုာ် အဃုဘ့ၣ်န့ၣ် တသီၣ်တသဲဘၣ် ဒီးလၢအဝဲပှဲၤဘ့ၣ်လဲၣ်တခါန့ၣ်န့ၣ် တဲဝဲဒၣ်လၢမၢ အဝဲဒၣ်ထီဒါဝဲဒၣ်မ့ၢ်နီၤ တတူၢ်လိာ်ဝဲဒၣ်ဘၣ်န့ၣ်လီၤ. ဃုဘ့ၣ် 13 ဘ့ၣ်န့ၣ် တတဲအနီတမံၤဘၣ် ဃုဘ့ၣ်န့ၣ် တဲဝဲဒၣ်အထီဒါဝဲဒၣ်န့ၣ်လီၤ. မ့မ့ၢ်လၢအတူၢ်လိာ်ဝဲဒၣ်န့ၣ် 28 ဘ့ၣ်မ့ၢ်နီၤ 28 ဘ့ၣ်န့ၣ်လီၤ. အဝဲန့ၣ်တၢ်မၤအသးလၢ တၢ်အိၣ်ဖှိၣ်ဖဲ UN မဟါကအု ဒ်သိးဂုာ်ကျဲးစၢးဝဲဒၣ် အဃိသတးန့ၣ်ဒီး ဒ်သိးပတဲန့ၣ်နီၤ အိၣ်ဒၣ်ထဲအထံၣ်ဒီးအံၣ်စရ့လးတၢ်ကမၣ်လၢ အတထံၣ်ဝဲဒၣ် Hamas သ့ၣ်တဖၣ်န့ၣ် တၢ်ကမၣ်နီတမံၤနီတဂၤ နီတမံၤဘၣ်အဃိဒီး တနီၤတူၢ်လိာ်ဝဲတသ့ဘၣ်. ဒီးလၢတၢ်ဂ့ၢ်ကဲန့ၣ်အဃိန့ၣ်နီၤ UN ပှၤမၤတၢ်ကရၢကရိ လဲၤတၢ်မၤစၢၤ ဟ့ၣ်တၢ်မၤစၢၤလၢ အဝဲဒၣ် Gaza အပူၤသ့ၣ်တဖၣ်န့ၣ်နီၤ တဲဝဲဒၣ်ကိးမုၢ်နံၤဒဲးန့ၣ်လၢ Palestine ဖိအိၣ်ဖဲလဲၣ်အိၣ်ဖဲလဲၣ်အိၣ်လၢ မုၢ်ထီၣ်အိၣ်လၢမုၢ်နုာ်တဒိးန့ၢ်ဘၣ်တၢ်အီၣ်ဘၣ်နီၤ ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ထီၣ်ဒီး အဝဲဒၣ်တၢ်လီၤဘိဒိလီၤဘှါန့ၣ် အါထီၣ်အါထီၣ်ကိးမုၢ်နံၤကိးမုၢ်နံၤန့ၣ်လီၤ. ဒီးဒ်သိးပတဲန့ၣ် အံၣ်စရ့လးအိးထီၣ်ဝဲဒၣ် အိးဟိထီၣ်တၢ်ကျဲန့ၣ် ဖးလဲၢ်ကံလံနီၤ အိးထီၣ်ဝဲဒၣ်ချံသန့လၢအကိးဝဲဒၣ် Ashdod ဒီးအိးထီၣ်ဝဲဒၣ် Erez crossing Erez အ gate ခါန့ၣ် အိးထီၣ်ဝဲဒၣ်လံ သးတဲမဟါကလၢကလံၤစိးတခီဘၣ်န့ၣ်နီၤ သးအိးထီၣ်ကျဲလၢကၠီလံတဲဝဲဒၣ် သးအိးထီၣ်ကျဲလၢကၠီလံ အိၣ်ကဒါလၢပှၤကမၤစၢၤတၢ်တရၢနီၤ မ့ၢ်သုလဲၤတုၤဧါတတုၤဧါ တသ့ၣ်ညါတဘၣ်ဃးယဲလၢၤဘၣ် ပှၤလီၤဒိဧါ ပှၤတလီၤဒိဧါ အတဘၣ်ဃးလၢယၤဘၣ်နီၤ အံၣ်စရ့လးတဲဝဲဒၣ် အိၣ်ကဒါလၢနသုတၢ်ဖံးတၢ်မၤလီၤ သုမၢပအိးထီၣ်ကျဲဒီးပအိးထီၣ်ဝံၤလံ နသုမ့ၢ်လဲၤဆှၢတၢ်အီၣ်ချုးချုးဆၢချုးကတီၢ် လဲၤမၤစၢၤတၢ်ချုးချုးဆၢချုးကတီၢ်ဘၣ်ဒီး ပှၤမ့ၢ်လီၤဒိသံဒီး တဘၣ်ဃးလၢသးလၢၤဘၣ်မ့ၢ်နီၤ သုဃ့ဝဲဒၣ်အိးထီၣ်ကျဲဒီးသးအိးထီၣ်ဝံၤလံန့ၣ်လီၤ. ဘၣ်ဆၣ်သနာ်က့ဒီး အံၣ်စရ့လးအိးခီခီခးခီခီ ဒ်သိးပတဲန့ၣ် ထုးတၢ်လီၢ်တနီၤလၢထံကုသုး နာ်က့ဟဲက့ၤဂီၤကၢ်ထီၣ်သးဒ်သိးကက့ၤခးကဒါဝဲဒၣ်န့ၣ်လီၤ. အဝဲန့ၣ်တၢ်မၤအသးဒီး ဃုလါပှဲၤထီၣ်မဲာ်နီၤ ဃုလါပှဲၤထီၣ်မဲာ်လၢအဝဲဒၣ် Gaza န့ၣ် အံၣ်စရ့လးအတၢ်ဒုးန့ၣ်ဒီးတဝံၤဒံးဘၣ်န့ၣ်လီၤ. တၢ်ဟူးဂဲၤဂီၤအါမးန့ၣ်လီၤ. အန့ၣ်တခါလၢပတဲန့ၣ်လီၤသးနီၤ ဒီး ထံကီၢ် အံၣ်စရ့လးန့ၣ် ပသ့ၣ်ညါလၢအမ့ၢ်ဝဲဒၣ်ကီၢ်တဘ့ၣ်လၢအဆံး အိၣ်ဝဲဒၣ်လၢဟီၣ်ခိၣ်ခၢၣ်သး Middle East နီၤ ဖဲန့ၣ် ဘၣ်ဆၣ်သနာ်က့ဒီး အံၣ်စရ့လးန့ၣ် အိၣ်ဝဲဒၣ်တၢ်ကူၣ်ဘၣ်ကူၣ်သ့လၢအဂ့ၤ ကစၢ်ယွၤဆိၣ်ဂ့ၤအီၤ တၢ်ကူၣ်ဘၣ်ကူၣ်သ့ဂ့ၤမး တနံၣ်နံၣ်န့ၣ် အဝဲတ့ဆါဝဲဒၣ်စုကဝဲၤအါမး အဃိသတးန့ၣ် အံၣ်စရ့လးဒီး အမဲရကၤန့ၣ် မၤသကိးတၢ် တ့ဆါစုကဝဲၤ ထံကီၢ်လၢအအိၣ်ဒီးတၢ်ကူၣ်ဘၣ်ကူၣ်သ့ဂ့ၤထဲလဲၣ်ဂ့ၤ တ့ဆါဝဲလၢတ့ဆါန့ၣ် အဝဲဒၣ်တလဲလဲန့ၣ် အဝဲဒၣ် ပကတဲ export နာ်က့န့ၣ် အ import မ့ၢ်နီၤ အကဘၣ်ပှ့ၤတၢ်ပှၤဂၤတၢ်အိၣ်လီၤ. ဒီးအမဲရကၤန့ၣ် ပာ်တ့ၢ်ဝဲဒၣ်အံၣ်စရ့လးတသ့ဘၣ်, အံၣ်စရ့လးပာ်တ့ၢ်အမဲရကၤတသ့ဘၣ်. ကီၢ်ခံဘ့ၣ်န့ၣ်န့ၣ် အဝဲမၤသကိးတၢ်လၢတ့သကိးဝဲဒၣ်စုကဝဲၤ မ့ၢ်နီၤ တ့ဆါတနီၤ ဒီးအမဲရကၤန့ၣ် လဲၤပာ်လီၤဃာ်ဝဲဒၣ် အ factory လၢပှၤတ့ထီၣ်ဝဲဒၣ်စုကဝဲၤလီၢ်ကျဲန့ၣ်လၢအံၣ်စရ့လးအကီၢ်ပူၤဒံး ဒီးဒ်သိးလၢတၢ်မ့ၢ်ချုးခံနီၢ်သးဘၣ်ဒီး အံၣ်စရ့လးကစၢ်ကမၤဒၣ်ဝဲကအီၣ်ဒၣ်ဝဲကဲန့ၣ်မ့ၢ်နီၤ လဲၤပာ်န့ၢ်ဝဲဒၣ် special လီၤ. ဒီး ထံကီၢ်လၢအဆါန့ၢ်ဝဲဒၣ်အံၣ်စရ့လး အတၢ်စုတၢ်ဝဲၤအါကတၢၢ်န့ၣ် အမဲရကၤ, အမဲရကၤ ခံဘ့ၣ်တဘ့ၣ်န့ၣ် Germany, သၢဘ့ၣ်တဘ့ၣ်န့ၣ် Italy, သၢဘ့ၣ်တဘ့ၣ်န့ၣ် Italy ဒီးအမဲရကၤန့ၣ် အါဝဲဒၣ်လီၤ. ဒီးအမဲရကၤန့ၣ် တနံၣ်ဒီးတနံၣ် အမဲရကၤန့ၣ် တနံၣ်ဒီးတနံၣ်န့ၣ် ဆါန့ၢ်ဝဲဒၣ်အံၣ်စရ့လးအတၢ်စုတၢ်ဝဲၤန့ၣ်နီၤ ပတဲတ့ၢ်မးလၢအံၣ်စရ့လးပှ့ၤဝဲဒၣ်တၢ်စုတၢ်ဝဲၤဆူအမဲရကၤအိၣ်န့ၣ် တနံၣ်န့ၣ် 69%, တဝးဘျဲၣ်ညါနီၤ တဝးဘျဲၣ်ညါ 69%, ခံဘ့ၣ်တဘ့ၣ်န့ၣ်ကီၢ် Germany, သၢဘ့ၣ်တဘ့ၣ်န့ၣ် Italy နီၤ ကပာ်ဝဲဒၣ်ဒီးကဘီယူၤခးတၢ် helicopter မ့ၢ်ဧါ, ဒီးမနုၤမတၤသ့ၣ်နီၤ တၢ်ကျိဒရၢၣ်န့ၣ် အမျိုးရၤမးမ့ၢ်ဧါ, အဃိန့ၣ်ဒီး တလိၣ်ကိးလၢအဂ့ၢ်လၢၤဘၣ် ပမ့ၢ်တဲလၢတၢ်စုတၢ်ကဝဲၤဒီး ကွၢ်လၢအလိၣ်ဒီးအဝဲသ့ၣ် မၤဝဲဒၣ်အညီနုၢ်ဒီးကပှ့ၤဝဲဒၣ်ကန့ၣ်မ့ၢ်နီၤ, အဝဲန့ၣ်တခါ ဒီး ထံကီၢ်လၢအမၤစၢၤဝဲဒၣ်အံၣ်စရ့လးတၢ်စုတၢ်ကဝဲၤမ့ၢ်ဂ့ၤ, ဆါန့ၢ်ဝဲဒၣ်မ့ၢ်ဂ့ၤန့ၣ်ဒီး တဲဝဲဒၣ်ဒ်အံၤ တမ့ၢ်ဝဲဒၣ်လၢပ ဟ့ၣ်ဂံၢ်ဟ့ၣ်ဘါဝဲဒၣ်လၢအံၣ်စရ့လးန့ၣ် ကဘၣ်မၤတၢ်ဆူၣ်ဆူၣ်ခီၣ်ဒီး ကဘၣ်မၤ genocide ကဘၣ်မၤသံတၢ်တမ့ၢ်ဘၣ်နီၤ. မ့ၢ်ဒ်သိးလၢ ဦးစားပေး ဝဲဒၣ်ဒီး ဟ့ၣ်ဂံၢ်ဘါဝဲဒၣ်လၢအံၣ်စရ့လးန့ၣ် ကဒီသဒၢလီၤနီၢ်ကစၢ်သးအဂီၢ်န့ၣ်လီၤ. ပှၤအါဂၤသ့ၣ်ညါလီၤ. အံၣ်စရ့လးန့ၣ် အဒုၣ်ဒါအိၣ်အဝးလီၤ. အဃိန့ၣ်ဒီး အဝဲအတံၤဖိသကိးဖိလၢတၢ်ချၢသ့ၣ်တဖၣ်န့ၣ် ဘၣ်အဲၣ်အီၤ ဘၣ်ကွံအီၤဒီး ဘၣ်ဒီသဒၢစၢၤအီၤ ဘၣ်မၤစၢၤအီၤ ဘၣ် support အီၤ နီၢ်အိၣ်န့ၣ်ဘၣ်မၤမးနီၤ. အဃိန့ၣ် Germany နာ်က့တဲဝဲဒၣ်လၢ ယဟ့ၣ်ဝဲဒၣ်အံၣ်စရ့လးတၢ်စုတၢ်ကဝဲၤမ့ၢ်ဂ့ၤ ယဆါမ့ၢ်ဂ့ၤ ယ support သ့ၣ်တဖၣ်န့ၣ်န့ၣ် တမ့ၢ်ဝဲဒၣ်လၢယတဲဝဲဒၣ်အံၣ်စရ့လးန့ၣ် ယအဲၣ်ဝဲဒၣ်တၢ်ဒုးတၢ်ယၤလၢအံၣ်စရ့လးန့ၣ် ကဘၣ်လဲၤမၤသံပှၤဒိၣ်န့ၣ် ကဘၣ်မၤန့ၣ် ကဘၣ်ခးတၢ်ကဘၣ် တမ့ၢ်ယဲန့ၣ်ဘၣ်နီၤ. ဒ်သိးလၢ ပှၤမ့ၢ်ဟဲခးဒီး အဝဲ အိၣ်ဝဲဒၣ်ဒီးတၢ်ခွဲးတၢ်ယာ်လၢကဒီသဒၢလီၤသး ဒီးကဘၣ်ခးဆၢန့ၣ်လီၤ. အဒုၣ်အဒါမ့ၢ်အိၣ်ဒီးကဘၣ်မၤရှဲလီၤ. ကဲန့ၣ်လီၤ အမဲရကၤနာ်က့ကဲန့ၣ်လီၤဒီး တမ့ၢ်ဝဲဒၣ်လၢပှၤအါဂၤထံၣ်ဝဲဒၣ်ဒီးပအဲၣ်ပသီဝဲဒၣ်အမဲရကၤန့ၣ် ဒ်အံၤဒ်နုၤမနုၤမတၤမ့ၢ်ဧါ. အဃိသတးဒီး အမဲရကၤတဲဝဲဒၣ်လၢ တမံၤဃီယဲလီၤမးနီၤ. အမဲရကၤတဲဝဲဒၣ်လၢသးဝဲဒၣ်န့ၣ် သးဂုာ်ကျဲးစၢးလဲၤလူၤလီၤ ဒ်သိးလၢ သးဂုာ်ကျဲးစၢးလဲၤလူၤလီၤ ဒ်သိးလၢ အံၣ်စရ့လးန့ၣ် တၢ်တဲသကိးအဖီခိၣ်န့ၣ် ကဘၣ်ပျဲလီၤကွံာ်ဝဲဒၣ် Palestine အိၣ်လၢထီၣ်ပူၤတနီၤ, ဒီးလၢ Hamas နာ်က့န့ၣ် ကဘၣ်ပျဲလီၤကွံာ်ဝဲဒၣ် hostage ပှၤလၢတၢ်ဖီၣ်နၢသ့ၣ်တဖၣ်န့ၣ် 130ဘျဲၣ်အဖဲန့ၣ်မးနီၤ, သ့ၣ်တဖၣ်န့ၣ်န့ၣ် အမဲရကၤဂုာ်ကျဲးစၢးတဲလဲၤလူၤ ဆီၣ်သနံးဝဲဒၣ်အံၣ်စရ့လးလဲၤလူၤလီၤ. ဘၣ်ဆၣ်သနာ်က့ မ့မ့ၢ်လၢတၢ်ကဘၣ်ပတုာ်တၢ်ခးနီၤ အဝဲဒၣ်မၢဝဲဒၣ်အံၣ်စရ့လးပတုာ်တၢ်ခး အမၤပှဲၤန့ၣ်ဘၣ်လံ ဒ်သိးလၢ Hamas ဃ့ဝဲဒၣ်န့ၣ်နီၤ အံၣ်စရ့လးန့ၣ် ကဘၣ်ပတုာ်ဝဲဒၣ်တၢ်ခးတဲာ်တဲာ်လီၤ. ဘျီဒ်န့ၣ် ကဘၣ်ထုးထီၣ်ဝဲသုးတဲာ်တဲာ်လီၤ. ဘျီန့ၣ် ကဘၣ်ဟဲက့ၤဘှီထီၣ်ဝဲဒၣ်သးခုသးဝ့ၢ်လၢ Gaza ပူၤလီၤတဲာ်တဲာ်လီၤ. တၢ်သ့ၣ်တဖၣ်န့ၣ်ဟီဒ်န့ၣ် အဝဲဒၣ်အမဲရကၤဒုး တဖုနုာ်ဃုာ်အတၢ်ထံၣ်ဘၣ်, တဟ့ၣ်ဂံၢ်ဟ့ၣ်ဘါဘၣ်, တတဲဝဲဘၣ်တၢ်တကျးန့ၣ်ဟီဒ်န့ၣ်နီၤ, အတအိၣ်လၢအမဲရကၤစုပူၤဘၣ်, အိၣ်ဝဲဒၣ်လၢ အံၣ်စရ့လးကစၢ်တၢ်ဆၢတဲာ်အကစၢ်ဘၣ်ဒီဒၢလီၤသး, အကဘၣ်မၤဝဲကလဲၣ်န့ၣ် ဒ်သိးလၢအပှၤကလုာ်က safe အထံအကီၢ်က safe ပပူၤဖျဲးန့ၣ် အသ့ၣ်ညါဝဲ, ဘၣ်ဆၣ်သနာ်က့ဒီး အမဲရကၤနာ်က့န့ၣ် ဂုာ်ကျဲးစၢးဆီၣ်သနံးဝဲဒၣ်အံၣ်စရ့လးန့ၣ် ဒ်သိးလၢ တၢ်ရ့ဒိၣ်လၢကဘၣ်ပျဲလီၤကွံာ်ဝဲဒၣ် hostage လၢ Hamas န့ၣ် ကဘၣ်ပျဲကွံာ်, ဒီးအံၣ်စရ့လးနာ်က့န့ၣ် ကဘၣ်ဒံဝဲဒၣ်ဒီး Hamas သ့ၣ်တဖၣ်န့ၣ် လၢဒ်သိးလၢ Hamas န့ၣ် ကပျဲလီၤကွံာ်ဝဲဒၣ်ပှၤသ့ၣ်တဖၣ်န့ၣ် ဘၣ်မနုၤလဲၣ် ယံာ်လံ, ဟံၣ်ဖိဃီဖိသ့ၣ်တဖၣ်န့ၣ် အိၣ်ခိးကွၢ်လၢ်ဝဲဒၣ် အပှၤဟံၣ်ဖိဃီဖိလၢဘၣ်တၢ်ဖီၣ်န့ၢ်အီၤသ့ၣ်တဖၣ်လၢ Hamas န့ၣ် တနီၤနီၤသံတီၢ်လံမ့ၢ်ဧါ, ဒီးဖဲမဟါကအုးန့ၣ် တၢ်ကစီၣ်ပာ်ဖျါဝဲဒၣ်လၢ အံၣ်စရ့လးတခီပၤလဲၤထံၣ်န့ၢ်ဝဲဒၣ်လၢတၢ်ဆါဟံၣ်တဖျၢၣ်အပူၤ ပာ်ဃာ်ဝဲဒၣ်ပှၤ hostage လၢပှၤဖီၣ်န့ၢ်အီၤတဂၤန့ၣ်န့ၣ် အသံကၠိၣ်အိၣ်ဝဲဒၣ်ဖဲန့ၣ်စ့ၢ်ကီးနီၤ. အဃိန့ၣ် ပထံၣ်ဘၣ်ကိးမုၢ်နံၤဒဲးလၢကီၢ်အံၣ်စရ့လးပူၤနာ်က့န့ၣ် တၢ်ချၢအဝဲလဲၤဒုးတၢ်ဒီး Gaza ပူၤဒီး Hamas မ့ၢ်ဧါ, လဲၤဒုးတၢ် Hamas Gaza ပူၤ လၢအကစၢ်ကီၢ်ပူၤန့ၣ် အပှၤကလုာ် ပကဲအံၣ်စရ့လးထံဖိကီၢ်ဖိန့ၣ် ဂုာ်ကျဲးစၢးထီဒါဒီး ဆန္ဒပြကိးမုၢ်နံၤလီၤ. ဒီး Netanyahu တဂၤန့ၣ် တကးဘၣ် ဒီးကီၢ်လၢအဂၤတစ့ၢ်ကီးန့ၣ် ကထံၣ်ဘၣ်လီၤ. ဒီးလၢ New York နီၤ လၢအမဲရကၤနာ်က့န့ၣ် ပှၤကညီဒီဒူၣ်ဒီထၢပိာ်ထီၣ်လီၤခံဒီးအဝဲ ပာ်ဖျါထီၣ်သးမ့ၢ်နီၤ ဂုာ်ကျဲးစၢးဝဲဒၣ် ဒ်သိးလၢ အဝဲဒၣ်ကီၢ်ခိၣ်တဂၤအံၤ ကမၤဝဲဒၣ်အဂ့ၤကတၢၢ်ဒ်သိးလၢ ကလဲၤဟံးက့ၤဝဲဒၣ်ပှၤလၢတၢ်ဖီၣ်န့ၢ်အိၣ်တီၢ်ဝဲဒၣ်တကယၤဘျဲၣ်တခါန့ၣ်မ့ၢ်နီၤ, ကမၤဝဲဒၣ်ဂ့ၤကတၢၢ်ဒီးပှၤနီၢ်နီၢ်ဂဲၤပျုၢ်ဂဲၤဆဲးဝဲဒိၣ်မး ဒ်သိးလၢကဂုာ်ကျဲးစၢးဝဲဒၣ်ဒ်သိးလၢ အဝဲဒၣ်ကီၢ်ခိၣ်တဂၤကစံၣ်လီၤအဂီၢ်န့ၣ်နီၤ, ဒီးဒ်သိးလၢကီၢ်ခိၣ်န့ၣ်ကဘၣ်ထီၣ်လၢအသီမ့ၢ်ဂ့ၤနီၤ, ဒီးခဲခဲန့ၣ် အံၣ်စရ့လးအကီၢ်ခိၣ် Netanyahu န့ၣ် အတၢ်ဘၣ်ကွၢ်ဆၢၣ်မဲာ်ကီကီခဲခဲအိၣ်ဝဲဒၣ်ခံခါနီၤ အဝဲဒၣ်အပဒိၣ်အ party တဖုဒီး ပကတဲတ့ၢ်မးလၢ opposite party ဒ်သိးလၢ ပဒိၣ်လၢ opposite တဖု ဒီးလၢအကစၢ်အိၣ်တကပၤမ့ၢ်ဂ့ၤနီၤ, လၢအအိၣ်လၢအဘၣ်ကွၢ်ဆၢၣ်မဲာ်တပၤန့ၣ် မၢဝဲဒၣ် ပှၤထုးလီၤဝဲဒၣ် Netanyahu န့ၣ်လၢကီၢ်ခိၣ် ဒီး ဃုထၢထီၣ်မဲလၢအသီ, မၤက့ၤဝဲဒၣ်ဂ့ၢ်ဂီၤအူမဲလၢအသီ, ဒ်သိးကီၢ်ခိၣ်ကထီၣ်လၢအသီမ့ၢ်ဧါ, တစဲးဝဲလၢၤဘၣ် Netanyahu တဂၤအံၤ, ဒီးလၢပှၤလၢအအိၣ်ဒီး Netanyahu အအိၣ်တကပၤန့ၣ်ကဒီးန့ၣ် တမံၤညါကဒီး တဲကဒီးဝဲဒၣ်လၢ Netanyahu န့ၣ် မ့ၢ်ကနၣ်ဝဲဒၣ်ပှၤတၢ်ဃ့, မ့ၢ်မၤဝဲဒၣ်ဒ်သိးပှၤတၢ်ဃ့သ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ် အဝဲန့ၣ် Netanyahu န့ၣ် တဆိၣ်ဘၣ်, ဒီးလၢလီၢ်ခံန့ၣ် အဝဲဒၣ်န့ၣ် မ့ၢ်ပကတဲလၢ အမ့ၢ်ကယွ့ဒီးရ့အသးမ့ၢ်ဂ့ၤ, ဘၣ်မနုၤဃိလဲၣ် တၢ်လၢပှၤစံးအန့ၣ်အိၣ်တဖု, ပှၤလၢအအိၣ်တကပၤဃီဒီးကျါန့ၣ် တဲအီၤလၢတဘၣ်ကနၣ်ဝဲဒၣ်ပှၤတၢ်ဃ့သ့ၣ်တဖၣ်န့ၣ်ဘၣ်, ဒီးအဝဲဒၣ်တဘၣ်မၤဝဲဒၣ် ပှဲၤသံပှဲၤသံဘၣ်မ့ၢ်နီၤ, နမ့ၢ်မၤကဲကဲန့ၣ် ဒ်သိးလၢ လီၢ်ခံတဝီန့ၣ် နတန့ၢ်ဘၣ်ဝဲဒၣ်မဲ မဲလၢၤဘၣ်သ့န့ၣ်လီၤ. ခီဖျိဒ်သိးလၢပှၤ နမဲကလီၤစှၤ ဘၣ်မနုၤဃိလဲၣ် ပှၤလၢအ support ထီၣ်န့ၣ် အိၣ်ဒီဒူၣ်ညါ Netanyahu န့ၣ်နီၤ, ပှၤမၤစၢၤအီၤလၢမဲ ကန့ၢ်ဝဲဒၣ်တၢ်ဖးအဂီၢ်မ့ၢ်ဂ့ၤ, ပှၤလၢ support ဝဲဒၣ်တၢ်ထံၣ်တၢ်ဆိကမိၣ်တၢ်ပာ်သးယံၣ်တခါအံၤ တမံၤဃီန့ၣ်နီၤ, အဝဲန့ၣ်အိၣ်ဒီဒူၣ်စ့ၢ်ကီးအဖီခိၣ်န့ၣ်ဒီး အဝဲပကတဲလဲၣ် နမ့ၢ်မၤဒ်သိးပှၤတဲဝဲ, နမ့ၢ်ဃ့သိးပှၤ, နမ့ၢ်မၤဒ်သိးပှၤဃ့ဝဲအသိးန့ၣ် အဝဲန့ၣ်နပှဲၤ, လၢလီၢ်ခံဒုးနၤဒုး နလီၢ်နလၤတအိၣ်လၢၤဘၣ်, နယၤဒူတအိၣ်လၢၤဘၣ်, နစိနကမီၤတအိၣ်လၢၤဘၣ်, နမဲဒဲးတအိၣ်လၢၤဘၣ်နီၤ, ပှၤတထၢနၤနီတဂၤလၢၤဘၣ်. အဃိနီၤ Netanyahu န့ၣ်န့ၣ် ယကွၢ်ကွၢ်ကွၢ် Netanyahu ယကွၢ်ဝဲဒၣ်အံၣ်စရ့လးအကီၢ်ခိၣ်တဂၤအံၤ အတမ့ၢ်ဘၣ်ယၤက့နီၤ, ပကတဲဒ်လဲၣ် အဝဲန့ၣ် နတဲလၢအနၢ်ဖံဒီးအမ့ၢ်က့, အဖံတခါန့ၣ် အဖံလၢအဘၣ်က့မ့ၢ်နီၤ, အဖံလၢအဘၣ်ကစီဒီ, ဘၣ်မနုၤအဃိလဲၣ် တၢ်ကီက့ၤ နကဲကီၢ်ခိၣ်န့ၣ် ဖးကီညါနီၤ ကဲဖးမူးယၤမ့ၢ်ယၤ ယကဲဘၣ်တမုာ်ဘၣ်နီၤ အတၢ်န့ၣ် နနာ်စၢ်ဝဲမးနီၤ ဘၣ်ရဲၣ်ကျဲၤညါတၢ်တဘုမံၤ နာ်က့နမ့ၢ်ကွၢ်ကွၢ် ထါညါဃိတၢ်အိၣ်သးခဲခဲအံၤန့ၣ် အဝဲန့ၣ် ဘၣ်ဃးလၢပှၤဃ့ဝဲဒၣ် hostage ပှၤကပျဲတၢ်ဃိန့ၣ် ဘၣ်တၢ်တရၢန့ၣ် အဝဲတပာ်ခိၣ်နူာ်အါဘၣ်. နီၣ်ဂံၢ်တၢန့ၣ် အဝဲကဘၣ်ဝဲနုာ်လီၤမၤဘျဲးဝဲဒၣ် Gaza ပူၤ ဒီးကဘၣ်မၤဘျဲးဝဲဒၣ် Hamas လီၤ. အဃိန့ၣ်န့ၣ် မ့ၢ် hostage သံဧါ ပှၤဖီၣ်န့ၢ်သံဧါ မူဧါ မ့ၢ်ကဟဲက့ၤဘၣ်ဆံးယံာ် ပှၤကပျဲလီၤပှဲၤဝဲ တၢ်တရၢန့ၣ်ဒီးဟဲလီၢ်ခံပတီၢ် အတၢ်တအိၣ်လၢအခိၣ်နူာ်ပူၤဘၣ်မးနီၤ. တၢ်သ့ၣ်တဖၣ်န့ၣ် အဃိဒီးအဝဲန့ၣ်တၢ်ကီတခါ ဒီးအဝဲဒၣ်န့ၣ်လဲၤတၢ်မဲာ်ညါဒီးလဲၤလိၤလိၤလီၤ. လဲၤကဘၣ်ဒုးကဘၣ်ဒုးလီၤ. ခဲခဲအံၤနာ်က့န့ၣ် ပှၤဆီၣ်သနံးအီၤထဲလဲၣ်ထဲလဲၣ်နာ်က့န့ၣ် အတခဲဝဲဘၣ်. ထုးထီၣ်က့ၤအသုးဒီးကဝဲနုာ်လီၤခးတၢ်သီတဘျီလီၤ. ဒီးပှၤတဲအီၤလံ နမ့ၢ်ဝဲနုာ်ခးဝဲဒၣ် Rafah န့ၣ် ဒ်သိးလၢ နစ့ၢ်ကီးဝဲဒၣ် Arab ထံကီၢ်သ့ၣ်တဖၣ် တၢ်ဒုးန့ၣ်လီၤ ပှၤကဟူးထီၣ်ဒီဒူၣ်လီၤ. ဘၣ်ဆၣ်နာ်က့ဒီး အဝဲကလဲၤတကလဲၤလီၤ. ကရၢကရိထီၣ်သးဒီးဂီၤကၢ်ထီၣ်သးကနၤလံ. တခဲနီတမံၤဘၣ်နီၤ ကဘၣ်ဒုးဒီး Hezbollah ကဘၣ်ဒုးဒီး Hamas ကဘၣ်ဒုးဒီး Arab ထံကီၢ် အဝဲထါယိတခဲဘၣ်. အစုကဝဲၤနာ်က့န့ၣ် အိၣ်ဒီဒူၣ်စ့ၢ်ကီးန့ၣ်လီၤ လၢအကမၤတၢ်ဒုးန့ၣ် ဒီးသ့ၣ်ညါဝဲပှၤလၢအ support အိၣ် ပှၤလၢအမၤစၢၤအိၣ် နမ့ၢ်က့ၤကွၢ် Germany န့ၣ် ခဲခဲန့ၣ် မၤစၢၤဝဲဒၣ်အံၣ်စရ့လးန့ၣ် ဖးရၤညါ ဒီးဆှၢန့ၢ်ဝဲဒၣ်တၢ်စုတၢ်ဝဲၤဒီး မ့ၢ်ဂ့ၤဆါန့ၢ်ဝဲဒၣ်မ့ၢ်ဂ့ၤန့ၣ် ဒီဒူၣ်ဒီထၢညါ ဒီးပဒုၣ်သးပဒၣ်န့ၣ်နီၤ အဝဲကဲဝဲဒၣ်ကီၢ်ခံဘ့ၣ်တဘ့ၣ်လီၤမးနီၤ အမဲရကၤအဖီလာ်လီၤ. ဒီးနမ့ၢ်က့ၤကွၢ်လၢညါန့ၣ်ဒီး လၢ Germany လၢညါတ Germany ဟီဒုဒီး Hitler ကၠိဟီဒုဒီး လူၤမၤသံပသံဝဲဒၣ်ပှၤကၠူဖိဒူၣ်န့ၣ်ဒီး တသ့တဘၣ်မ့ၢ်ဧါ အၢသီသီနီၤ genocide သ့ၣ်တဖၣ်န့ၣ်ဒီး နမ့ၢ်က့ၤကွၢ်ခဲကဲ Germany လၢအသီဒီး Germany ခဲကဲဒီး အဝဲမၤက့ၤဝဲ လၢအဘၣ်မးနီၤ Germany ခဲသၢ Germany ဒ်သိးလၢညါဘၣ် ဒီးဂုာ်ကျဲးစၢးဒီသဒၢစၢၤဝဲဒၣ် အံၣ်စရ့လးန့ၣ် လၢတၢ်ကမၤသံအီၤမ့ၢ်ဂ့ၤ တၢ်ကမၤဆါအီၤမ့ၢ်ဂ့ၤ တၢ်ကမၤနၢၤအီၣ်ဃီအီၤမ့ၢ်ဂ့ၤန့ၣ်လီၤ. အန့ၣ်တခါ ကွၢ်လဲၤကွၢ်က့ၤဒီး အဝဲန့ၣ် တၢ်မၤအသးသ့ၣ်တဖၣ်န့ၣ် လၢအဝဲဒၣ် Gaza အပူၤဒီးအံၣ်စရ့လးတၢ်အိၣ်သးတနံၤညါအံၤန့ၣ်လီၤ. ဒီး မ့ၢ်ကအုယတၢ်ကစီၣ်ယတဲတဲလီၤဒီး အကိးညါယဟဲက့ၤကွၢ်ဘၣ်ဖဲတခါ အံၤတခါန့ၣ် ပကတဲန့ၢ်လိာ်သးတကဲးနီၤ လဲၤက့ၤကဒီးလၢမုၢ်ထီၣ်တစဲးဖိနီၤ လၢ Indo-Pacific တစဲးဖိ တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ ဘၣ်မနုၤဃိလဲၣ် တၢ်ခံသီသၢသီအတီၢ်ပူၤန့ၣ် အမဲရကၤပျဲလီၤဝဲဒၣ်မုၢ်ဂၤခိၣ်ဝါဂၤန့ၣ်နီၤ အဝဲ ပဒိၣ်ပပှၢ်ခၢၣ်စးသ့နီၤ လဲၤလီၤထံၣ်လိာ်သးဒီးပဒိၣ်ပပှၢ်လၢ တရူးကီၢ်န့ၣ် တဲသကိးတၢ်တံာ်တာ်တဘျုးသီညါနီၤ လၢကမၤဂ့ၤထီၣ်တၢ်ရၢမုၢ်လိၣ် မနုၤမတၤမ့ၢ် လဲၤဒုးပလီၢ်လိာ်သး လဲၤဟ့ၣ်ပလီၢ်လိာ်သးဒီး ဖဲဖဲန့ၣ်န့ၣ် အဝဲဒၣ် တၢ်ကတိၤအိၣ်တထံၣ် အမဲရကၤ order လီၤဝဲဒၣ်ဆူတရူးန့ၣ်လၢ ပတုာ်တၢ်ရ့လိာ်သး ပတုာ်တၢ်မၤစၢၤဝဲဒၣ်ဆူ Russia ဘၣ်မနုၤဃိလဲၣ် Russia န့ၣ် အဝဲဒၣ် တဘျီတခီၣ်န့ၣ် နစ့သ့ၣ်တဖၣ်န့ၣ် အဝဲဟံးလိၣ်ဟံးခီဝဲဒၣ်လၢတရူးအိၣ်က့အိၣ်က့ ဘၣ်ဒ်န့ၣ် အမဲရကၤတဲအီၤလၢနမ့ၢ်တပတုာ်ဘၣ်န့ၣ် any Chinese bank နီၤ အဝဲဒၣ်တရူးအ bank လၢအိၣ်ဝဲဒၣ်ခိၣ်ဒီဖျၢၣ်န့ၣ် ကဘၣ်ဒိဝဲဒၣ်န့ၣ်လီၤ. စ့တရံးအမ့ၢ်မနုၤအမတၤသ့ၣ်ညါဘၣ်နီၤ ကဘၣ်ဒိဝဲဒၣ်န့ၣ်လီၤ. ဒီးဖဲဖဲန့ၣ် တရူးတဲဆၢက့ၤဝဲဒၣ်အမဲရကၤန့ၣ်လၢ အဝဲဒၣ် ထံကီၢ်မတၤဒုတဘ့ၣ်မးလၢ ကဟဲဆၢတဲာ်ယၤ လၢယကဘၣ်မၤစ့အံၤစ့ ယကဘၣ်ရ့ဒီးပှၤဝဲအံၤ ယတဘၣ်ရ့ဒီးပှၤဝဲအံၤဘၣ်န့ၣ် တသ့ဘၣ်နီၤ. တရူးအိၣ်ဝဲဒၣ်ဒီး အနီၢ်ကစၢ်တၢ်ခွဲးတၢ်ယာ်လၢအကရ့ဒီးမတၤ ကမၤမနုၤမၤမတၤန့ၣ်လီၤ. တဲဝဲဒၣ်ကဲကဲန့ၣ် ဒီးပမ့ၢ်ကွၢ်တကပၤန့ၣ် မၤဂ့ၤထီၣ်ဒီးမၤဂ့ၤထီၣ် တၢ်လၢတရူးဒီးအမဲရကၤခံဘ့ၣ်န့ၣ်ဒီးယုၢ်လီၤ. လၢအပူၤကွံာ်မဟါတနွံန့ၣ်န့ၣ် Xi Jinping နီၤ တရူးကီၢ်ခိၣ်ဒီး Joe Biden န့ၣ် အဝဲဒၣ်အမဲရကၤကီၢ်ခိၣ်ကစၢ်ဒီး အဝဲဒၣ်တရူးအကီၢ်ခိၣ်ကစၢ်န့ၣ် တဲလီၤသးဒၣ်လၢ phone ပူၤန့ၣ် တံာ်တာ်တနၣ်ရံၣ်ဘျဲၣ်ညါနီၤ တဲသကိးဝဲဒၣ်တၢ်အိၣ်ဖှိၣ်အမနုၤအမတၤသ့ၣ်ညါဘၣ်လၢ phone ပူၤန့ၣ် လၢကမၤဂ့ၤထီၣ်တၢ်ရ့လိာ်မုာ်လီၤ. ဘၣ်ဆၣ်ဒ်သိးပတဲန့ၣ်နီၤ အမဲရကၤနာ်က့ ဒ်သိးတရူးတဲန့ၣ် တဲတမျိုးမၤတမျိုးလီၤ. တဲတမျိုးမၤတမျိုးစံးဒၣ်န့ၣ်ဒီး ခဲခဲအံၤန့ၣ် Philippines, Australia, ဖုခီၣ်, အမဲရကၤ မၤဝဲဒၣ် exercise တၢ်ဒုးလၢတရူးအပီၣ်လဲၣ် Indo-Pacific ဖဲဖဲန့ၣ် သကွၢ်တၢ်ဂီၤတကျးန့ၣ် ဖျါထီၣ်န့ၣ်ဖဲဖဲန့ၣ်လီၤ. ဒီးမၤဝဲဒၣ်တၢ်ဒုးလိလၢကလံၤမ့ၢ်ဂ့ၤ တၢ်ဒုးလိလၢထံမ့ၢ်ဂ့ၤနီၤ ကီၢ်လွံၢ်ဘ့ၣ်န့ၣ် သူဝဲဒၣ်ဒီးစုကဝဲၤသ့ၣ်တဖၣ်န့ၣ် တဘျုးမံၤညါနီၤ လၢသူဝဲဒၣ်ဒီးကဘီယူၤမ့ၢ်ဂ့ၤ သူဝဲကဘီထံမ့ၢ်ဂ့ၤ မၤလိသးဖဲန့ၣ်ဒီး နသ့ၣ်ညါလီၤ မ့ၢ်တရူးန့ၣ် တၢ်ကဲန့ၣ်တအဲၣ်ဘၣ်နီၤ ပျဲလီၤဝဲဒၣ်ကဘီထံန့ၣ် ဟးဆှၣ်ကွၢ်တၢ် နမတၤမ့ၢ်ဒီးတၢ်တရၢန့ၣ် သးတၢ်လီၢ်တၢ်ကျဲသးပီၣ်လဲၣ်ယါနီၤ တရူးန့ၣ် ဒီးအဝဲန့ၣ်န့ၣ် ဘၣ်မနုၤဃိလဲၣ် Philippines နာ်က့န့ၣ် လိၣ်ဘၣ်ဝဲဒၣ်တၢ်ဂံၢ်တၢ်ဘါ လၢအသိၣ်မူၤထံကီၢ်အဃိန့ၣ် ပာ်ဖှိၣ်ဝဲဒၣ်ဒီးဖုခီၣ် Philippines အမဲရကၤဒီး Australia န့ၣ် မၤဝဲဒၣ် exercise တၢ်ဒုးလၢပီၣ်လဲၣ် ဖဲဖဲ Indo-Pacific လၢအဝဲဒၣ်တရူးပီၣ်လဲၣ် အကပိာ်ကပၤဖဲန့ၣ်မ့ၢ်နီၤ မၤဝဲဒၣ်ဒီး ဒ်သိးပတဲန့ၣ် အဝဲန့ၣ် တဒုးအိၣ်ထီၣ်ဝဲဒၣ်တၢ်သူၣ်မံသးမုာ်ဒီးဝဲဒၣ်လၢ တရူးဘၣ်န့ၣ်လီၤ. ဒ်လဲၣ်ဒ်လဲၣ်ဒီး သးမံသးမံသ့ၣ်ညါဘၣ်လၢန့ၣ် ဒုးအိၣ်ဒီးကဘၣ်မၤကဘၣ်မၤလီၤဒီး practice အသးမၤလိသး exercise သးလၢတၢ်ဒုးန့ၣ်လၢ ဒ်သိးလၢအယဲၢ်ဒုၣ်ဒါ submarine သ့ၣ်တဖၣ်မ့ၢ်ဟဲန့ၣ် ကဘၣ်မၤကဲလဲၣ်ကဲလဲၣ်မ့ၢ်နီၤ လၢတၢ်ဒီသဒၢသးသ့ၣ်တဖၣ်န့ၣ် အဂီၢ်န့ၣ်လီၤ. အဝဲန့ၣ်တခါ ဒီးအဂၤတမံၤ အကတၢၢ်တခါ သုထံၣ်ဝဲဒၣ် ယူၤဒူၣ်ဖျိးထီၣ်ဝဲဒၣ်တဖျၢၣ်အံၤန့ၣ်နီၤ တနံၤညါအံၤလၢ South Korea န့ၣ် တၢ်ကစီၣ်ပာ်ဖျါဝဲဒၣ်စ့ၢ်ကီးနီၤ မ့ၢ်ဝဲဒၣ် South Korea တၢ်မၤနၢၤသီတခါ ကိးဝဲဒၣ်လၢ military spy satellite မ့ၢ်နီၤ South Korea ပျဲထီၣ်ကဒီးဝဲဒၣ် ယူၤဒူၣ်ကွၢ်စူၣ်ကွၢ်လဲၤတၢ်အသီတဖျၢၣ် ယတဲပှၤကညီတဘၣ်ဘၣ် ယတဲပှၤကညီခါယယၤတဘၣ်လဲၣ်, အကဲဝဲဒၣ် military spy satellite မ့ၢ်နီၤ, သုး rocket အပျဲထီၣ်ဝဲဒၣ် ယူၤဒူၣ်လဲၤယူၤထီၣ်ဒ်သိးလၢကွၢ်စူၣ်လီၤတၢ်မ့ၢ်နီၤ, ဘၣ်ဃးလၢသုးကွၢ်ဟုၣ်ကွၢ်စူၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢ မနုၤမတၤခိၣ်ဃၢၤထံကီၢ်မၤအကီၢ်ပူၤပှၤမၤမတၤကျါတမ့ၢ်နီၤ, ပျဲထီၣ်ဝဲဒၣ်သီတဖျၢၣ်န့ၣ် အသူဝဲဒၣ် အခံဖျၢၣ်တဖျၢၣ်လၢအသူဝဲဒၣ် SpaceX ဒီးအကဲဝဲဒၣ် third party ယဲန့ၣ်မ့ၢ်နီၤ, အကဲဝဲဒၣ်ပှၤ third party လၢသူခီဖျိဝဲဒၣ် SpaceX န့ၣ်လီၤ. ဒီးအတဲဝဲဒၣ် မ့ၢ်ဝဲဒၣ်တၢ်မၤနၢၤအသီတခါလၢ အဝဲ South Korea အဂီၢ်န့ၣ်လီၤ. မ့ၢ်ဝဲဒၣ်တၢ်မၤနၢၤအသီတခါလၢ South Korea အဂီၢ်န့ၣ်လီၤ. ဒီးတဲဝဲဒၣ်ထဲတနံၣ်ညါ 2024 အတီၢ်ပူၤန့ၣ် တဲဝဲဒၣ် ကပျဲထီၣ်ဝဲဒၣ်ခဲလၢာ်ခဲဆ့န့ၣ် အသီန့ၣ်သၢဖျၢၣ်ဒ်အံၤန့ၣ်လီၤ. တဲဝဲဒၣ်န့ၣ် အဃိန့ၣ်ဒီး နမ့ၢ်ကွၢ်အတၢ်ကူၣ်ဘၣ်ကူၣ်သ့ဖးထီညါ South Korea န့ၣ်က့န့ၣ် အတၢ်ကူၣ်ဘၣ်ကူၣ်သ့ဖးထီညါ ဒီးထဲလၢတနံၣ်ညါန့ၣ် ကပျဲထီၣ်ဒံးဝဲဒၣ်အသီသၢဖျၢၣ်ဒ်အံၤနီၤ သူခီဖျိဝဲဒၣ် SpaceX မ့ၢ်နီၤ လၢ Elon Musk အတၢ်န့ၣ် အဝဲန့ၣ်တခါ ဒီးလၢ North Korea ခီပၤန့ၣ် ဂုာ်ကျဲးစၢးမၤဝဲဒ်သိးပတဲနီၤ ပျဲထီၣ်ဝဲမဟါတဖျၢၣ်န့ၣ်ဒီး အတၢ်စၢဆံၣ်က့ ဒီးမ့ၢ်အတၢ်မၤတၢ်တုၤလၢမၤတၢ်တုၤလၢပတသ့ၣ်ညါဘၣ်. ဒီးပမ့ၢ်က့ၤကွၢ်က့ၤန့ၣ် တမူသကိးသ့ၣ် South Korea န့ၣ် အကဲဝဲဒၣ် ဆံးဆံးဖိလီၤတဒိၣ်ဘၣ်နီၤ. နက့ၤကွၢ်ဖုခီၣ်န့ၣ် ဆံးဆံးဖိလီၤတဒိၣ်ဘၣ်. ဘၣ်ဆၣ်သနာ်က့န့ၣ်နီၤ နက့ၤကွၢ်ဒီးလၢ Singapore န့ၣ်က့န့ၣ် အတဒိၣ်ဘၣ် ဆံးဆံးဖိလီၤ. ပမ့ၢ်က့ၤကွၢ်က့ၤနီၤ အဝဲဒၣ်ယတဲတဲယသ့ၣ်နီၣ်လၢ ထံကီၢ်လၢအ strong ထံကီၢ်လၢအ safe န့ၣ် အဝဲဒၣ်အ passport န့ၣ် ထံကီၢ်လၢအပူၤဖျဲးဒီးတၢ်ဒုးတၢ်ယၤ ထံကီၢ်လၢအဝဲဒၣ်တၢ်စုဆူၣ်ခီၣ်တကီၢ်စး တၢ်ဒုးယၤစး ပတဲတ့ၢ်မးလၢထံကီၢ်လၢအပာ်ဝဲဒၣ်ထံဖိကီၢ်ဖိအကီၢ်န့ၣ်လၢ safe ပူၤဖျဲး မုာ်ခုၣ်လဲၤထီၣ်လဲၤထီန့ၣ်န့ၣ် အဝဲသ့ၣ်န့ၣ် အ passport န့ၣ် strong ဒိၣ်မးနီၤ. အ passport strong ဒိၣ်မးနီၤ လဲၤကီၢ်န့ၢ်ပှဲၤဘ့ၣ်ပှဲၤမ့ၣ်အိၣ်ဒၣ် အိၣ်ဝဲဒၣ်လၢတၢ်ပာ်ပနီၣ်အီၤနီၤ အိၣ်ဝဲဒၣ်လၢတၢ်ပာ်ပနီၣ်အဖီခိၣ်န့ၣ်ဒီး နက့ၤကွၢ်က့ၤဒ်သိးဖုခီၣ်မ့ၢ်ဂ့ၤ South Korea Singapore တရၢန့ၣ်န့ၣ် အဝဲ Taiwan ဟီဒီးအ passport တအိၣ်ဘၣ်နီၤ. တရၢန့ၣ်ဟီဒ်န့ၣ် အဝဲ အခီၣ်ဆံးဆံးဖိလီၤ. ဘၣ်ဆၣ်သနာ်က့ အ passport န့ၣ် very strong လီၤနီၤ. အတၢ်န့ၣ် the same level လၢ Euro ညါ. ခီဖျိလၢဟီၣ်ခိၣ်ချၢဒီဖျၢၣ်န့ၣ်ဒီး ထံကီၢ်လၢအဝဲအလဲၤထီၣ်လဲၤထီ အကဲဒိၣ်ကဲပှၢ်သ့ၣ်တဖၣ်န့ၣ် အဝဲသ့ၣ် အ passport strong. ဘၣ်ဆၣ်တမ့ၢ်ထဲန့ၣ် ကဲဒိၣ်တခါဘၣ်န့ၣ် ထံကီၢ်န့ၣ် ကဘၣ်မ့ၢ်ပူၤဖျဲးဒီးတၢ်စုဆူၣ်ခီၣ်တကး တၢ်မၤသံမၤဝီ တၢ်မူၤတၢ်ဘှီး တၢ်မနုၤန့ၣ် ခဲလၢာ်ခဲဆ့မ့ၢ်နီၤ ပှၤကွၢ်ဝဲခဲလၢာ်ခဲဆ့လီၤ. အဃိန့ၣ် အဝဲ ထံကီၢ်လၢအဝဲဒၣ်အ passport strong ဒိၣ်န့ၣ် အိၣ်အါလၢ Euro လီၤ. မ့ၢ်အနးကတၢၢ်န့ၣ်လၢ ပတဲသ့မးထံကီၢ်လၢအိၣ်ဒီးတၢ်ဒုးတၢ်ယၤ ပက့ၤကွၢ်ဝဲဒၣ်ဖဲ Middle East ကီးလၢသူထံကီၢ်သ့ၣ်တဖၣ်န့ၣ်တနီၤနီၤ တနီၤဘၣ် အါတက့ၢ်လီၤ ဘျီလၢ Africa တၢ်တရၢန့ၣ် တၢ်သူပံၤတရၢန့ၣ် အဝဲ passport သ့ၣ်တဖၣ်န့ၣ် တ strong ဘၣ်နးရၣ်နီၤ. ဒီးနက့ၤကွၢ်က့ၤထံကီၢ်ဒ်သိးလၢ ဖုခီၣ်န့ၣ် ဖုခီၣ် South Korea Singapore တရၢန့ၣ်န့ၣ် အတၢ်န့ၣ် strong ဒိၣ်န့ၢ်န့ၣ် America Canada န့ၣ်နီၤ တဝဲ အန့ၣ် ယတကးကိးဘၣ် အနီၢ်ကီၢ်လီၤ သုမ့ၢ်က့ၤကွၢ် research က့ၤမၤကွၢ်က့ၤဝဲဒၣ် ဖဲ 2024 န့ၣ်နီၤ ပမ့ၢ်တဲဝဲဒၣ် passport ထံကီၢ်လၢအ strong သ့ၣ် ဘၣ်မနုၤလဲၣ် ယတတဲတၢ်ကစီၣ်တခါဒီး အကဲ ယအဲၣ်ဒိးလဲၤဖုၣ်နုာ်လီၤဝဲဒၣ် knowledge တစဲးဖိလၢ ဘၣ်မနုၤဃိလၢ America န့ၣ် အဝဲဒၣ် ဘၣ်ခဲဝဲဒၣ်ဖုခီၣ်လဲၣ် ဘၣ်ခဲဝဲဒၣ် South Korea လဲၣ် မ့ၢ်ဧါ ထံကီၢ်တရၢဆံးဆံးဖိလီၤ ဘၣ်မနုၤဃိတခဲယိၤလဲၣ် တခဲပယီၤလဲၣ် မ့ၢ်နယိၤပယီၤကျါန့ၣ် အိၣ်တၢ်လီၢ်ခံကၢကလၢာ်ဒံးနီၤ တဘူးထီၣ်ဘူးလီၤဒံးဘၣ် ထံကီၢ်သ့ၣ်တဖၣ်န့ၣ် တလဲၤထီၣ်လဲၤထီထဲညါဘၣ်. အဃိန့ၣ်ဒီး America ဒီး Canada မးန့ၣ် အဝဲ အ strong မးတပှဲၤသိးဝဲဒၣ် ဖုခီၣ်ဒီး South Korea Singapore တရၢန့ၣ် passport ဘၣ်နီၤ. အဝဲ တၢ်တရၢန့ၣ် နကွၢ်ကီၢ်ဆံးဆံးဖိလီၤ အ passport န့ၣ် လဲၤကီၢ် free န့ၢ်ဝဲဒၣ် တစှၤဘ့ၣ်ဘၣ်နီၤ ဘ့ၣ်တကယၤဘျဲၣ်ညါ အဃိန့ၣ် တလိၣ် visa ဘၣ်မ့ၢ်နီၤ. မ့ၢ် South Korea န့ၣ်န့ၣ် South Korea န့ၣ်မ့ၢ်နီၤ အဟဲဝဲဒၣ်ဆူ Canada မ့ၢ်ဂ့ၤ မ့ၢ် America တသ့ၣ်ညါဘၣ် မ့ၢ် Canada န့ၣ် အဝဲသ့ၣ်ဟဲန့ၣ် ဃုလါန့ၣ် visa free လီၤ. Strong ထဲလဲၣ် strong ထဲလဲၣ်နီၤ. အဃိန့ၣ်ဒီး ထံကီၢ်လၢ အဝဲမ့ၢ် strong န့ၣ် အဝဲဒၣ်အ passport မ့ၢ် strong န့ၣ် နလဲၤန့ၣ် visa free ဒ် strong ဒီး န level ဒ်အါန့ၣ် နလဲၤန့ၣ်ဒ် free လီၤမ့ၢ်နီၤ. နဆိကမိၣ်စ့ၢ်ကီးကီၢ်ဆံးဆံးဖိဟဲပသ့လၢ Canada န့ၣ် အိၣ်ဝဲဒၣ် visa free န့ၣ် ဃုလါညါ နဆိကမိၣ်စ့ၢ်ကီး အဝဲန့ၣ်ထံဆးလီၤနီၤ very good လီၤ ဘၣ်တဲလၢ the best လီၤမ့ၢ်နီၤ. ဒီးဒ်န့ၣ်အသိး ပတဲလၢ Canada America အဝဲဒၣ် visa America strong နာ်က့န့ၣ် အိၣ်ဒံးလၢဖုခီၣ်ဒီး South Korea လီၢ်ခံဒံးနီၤ. အဝဲဒၣ်ပအိၣ်နာ်က့ထံကီၢ်လၢအဒိၣ်ထီဖဲလၢပှၤတီနာ်က့ နသ့ၣ်ညါဘၣ် ပှၤမၤဝဲဒၣ် passport ဒီးကွၢ်ဝဲကလဲၣ်ရံယၤတဘၣ်မ့ၢ်နီၤ. အဃိန့ၣ်ဒီး ခံကၠီအူဟီဒု North Korea ဟီဒု ပတဲတ့ၢ်မးလၢ အနာ်က့မ့ၢ်နီၤ အဝဲဟီဒု ဒ်သိးပတဲန့ၣ် ဟီၣ်ခိၣ်တၢ်သိၣ်တၢ်သီမ့ၢ်မတၤ အတမၤထွဲနီတခါဘၣ်အဃိန့ၣ်ဒီး ပှၤဘဲဘဲဘဲကွံာ်အီၤ ဒီးအဝဲတကျၢၤသံ ပမ့ၢ်တဲဒ်အက့ၢ်အစီတအိၣ်ဘၣ်မ့ၢ်နီၤ လီၢ်ခိၣ်ချၢဒီဖျၢၣ်တၢ်ကပာ်ပနီၣ်အဃိန့ၣ် အဝဲ passport ဒ်လိၣ်တဲလၢအဂ့ၢ်လၢၤဘၣ်နီၤ. အဝဲန့ၣ်န့ၣ် ပတဲဘၣ်သးကဲးန့ၣ် မ့ၢ်န့ၣ်လီၤနီၤ တဲတဲတၢ်ဂ့ၢ်န့ၣ် လဲၤဖျိလၢ passport ဘၣ်မနုၤအဃိလဲၣ် အဝဲ အဘၣ်ထွဲဘၣ်ဃးခဲလၢာ်လီၤမ့ၢ်နီၤ. ပတသ့ၣ်ညါဘၣ်န့ၣ် ပဆိကမိၣ်လၢအဝဲ အလၢယဖီၣ်ဝဲဒၣ် America passport နီၤ ကၠီဒၣ်ဆိကမိၣ်တဂ့ၤဒီး America passport န့ၣ် အိၣ်ဝဲဒၣ်လၢ ဖုခီၣ်ဒီးအဝဲဒၣ် South Korea လီၢ်ခံဒံး Singapore လီၢ်ခံဒံး ဒ်န့ၣ်အသိး Canada နာ်က့နီၤ အိၣ်လၢပှၤလီၢ်ခံဒံး အဝဲဒၣ် passport လၢ strong န့ၣ် အိၣ်ဝဲဒၣ်လၢအါလၢ Europe ဘၣ်ဒ်န့ၣ်အသိး ပတဲဝဲဒၣ်ဖုခီၣ်ဒီးအဝဲ South Korea န့ၣ် ထံဆးလီၤနီၤ ဒီး Singapore တရၢန့ၣ်မ့ၢ်နီၤ. အဃိန့ၣ် ပတဲဘၣ်သးနီၣ်လ့ၣ်တစဲးတမှဲၤမ့ၢ်တခါန့ၣ် ပှၤလၢအလဲၤထီၣ်လဲၤလီၤန့ၣ် ဝဲန့ၣ် နဆိကမိၣ်ဆိပအိၣ် ပမ့ၢ်တဲလၢ ပကီၢ် Canada န့ၣ် အဝဲ strong နာ်က့န့ၣ် နက့ၤဆိဝဲလၢကီၢ်ဆံးဆံးဖိဒ်သိးလၢယိၤကီၢ်နီၤ အပတီၢ်လၢယိၤကီၢ်လီၤနီၤ ယိၤကီၢ်န့ၣ် တထဲန့ၣ်ညါဘၣ်မ့ၢ်ယါ န visa free လၢအသီ30လီၤ နဆိကမိၣ်ဝဲနီၤ ဖးညါဒ်ညါနီၤ လၢနဆိကမိၣ်ဆိဝဲ South Korea န့ၣ် ကီၢ်ဆံးဆံးဖိဟဲနစးလၢကီၢ်ဖးဒိၣ်ဒ်သိး Canada န့ၣ် ဃုလါညါ visa free တလိၣ်ဘၣ်န့ၣ်နီၤ အဃိန့ၣ် အဝဲန့ၣ် ပက့ၤကွၢ်က့ၤဝဲဒၣ်အကံၢ်အစီနီၤ အဝဲန့ၣ်တၢ်မၤအသးတခါအဃိန့ၣ် ဆူမဲာ်ညါဒ်ကဘၣ်မၤ strong ဒိၣ်ထီၣ်ဒံးဖးရးဒံးနီၤ ပလီၢ်ကီစ့ၢ်ကီးဝဲဒၣ်လၢ ထံကီၢ်သ့ၣ်တဖၣ်န့ၣ် က getting strong လၢ passport သ့ၣ်တဖၣ်န့ၣ် နဟးထီၣ်ဟးလီၤမတၤသ့ၣ်ညီမ့ၢ်နီၤ အဃိန့ၣ် Korea ကီၢ်န့ၣ် နသုလဲၤစးကွၢ်အဝဲထံဆးလီၤ အဝဲသ့ၣ်တဖၣ်န့ၣ်န့ၣ် တူၢ်လိာ်ခီၣ်ဆၢပှၤတမှံၤတၢ်ပာ်လံၣ်ပာ်ကဲသ့ၣ်တဖၣ်န့ၣ် အိၣ်မ့ၢ်နီၤ တဲဒ်အံၤဒ်မုာ်လီၤ တတဲလဲၤတၢ်ချၢ ကဲလဲၣ်ကဲလဲၣ်ဒီး ပရှဲထီၣ်သးနီၣ်လ့ၣ်လီၤမ့ၢ်နီၤ စံးဘျုးစံးဖှိၣ်ဒီးပှၤကိးဂၤဒဲးလၢဒိကနၣ်တၢ်ကစီၣ် တဟါညါန့ၣ်လီၤ တၢ်ဘျုး.